ဟါလၢအဂ့ၤ ဟါလၢအဂ့ၤနီၤ. ခဲဆ့တၢ်ဂ့ၢ်တၢ်ကျိၤတစဲးဖိ, ခဲဆ့တၢ်ဂ့ၢ်တၢ်ကျိၤလီၤ. ပကခိးအါထီၣ်ပှၤကညီတစဲးဖိနီၤ. ဂီၤနံၤဟါလၢအဂ့ၤနီၤ, ပခဲရှင်းပြဘၣ်ဃးဒီးဒၣ် ယဲယ့ၣ်အတၢ်သံဂ့ၢ်နီၤ, ဒီးပိာ်စးလိအဂ့ၢ်, ဒီးပကမၢကမျၢၢ်ထံဖိကီၢ်ဖိ ပဲာ်ထံနီၤဖးနီၤ, လၢတၢ်ဂ့ၢ်တခါအံၤ ပှၤအါဂၤဃီဒ်န့ၣ် ပဲာ်ထံနီၤဖးဝဲဒၣ် တဂၤဒီးတမျိုး, ဘၣ်မနုၤအဃိသတးလဲၣ် ထံၣ်ဒၣ်လၢယဲယ့ၣ်အ video file လၢလီၢ်ခံကတၢၢ်တခါအဃိသတးန့ၣ် ပဲာ်ထံနီၤဖးဝဲဒၣ် အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး အဝဲဒၣ်အဲၣ်ဒိးလၢတၢ်လၢယဃုသ့ၣ်ညါ ဒီးယသ့ၣ်ညါသ့ၣ်တဖၣ်န့ၣ်နီၤ, ပှၤကညီတနီၤန့ၣ် အဝဲအိၣ်ဒီး question, အိၣ်ဒီး question အဃိသတးန့ၣ် ပကတၢ် question သ့ၣ်တဖၣ်န့ၣ် ဟဲစံးဆၢတဟါညါအံၤနီၤ, ဟဲစံးဆၢတဟါညါအံၤ, ဒီးပှၤအါဒံအါဂၤဃီန့ၣ် ဆိကမိၣ်ကမၣ်လၢတၢ်ဂ့ၢ်တၢ်ကျိၤအါခါအဃိသတးန့ၣ် ပကတဲပၠးကဒါသးမ့ၢ်နီၤ. ယဲပှၤမ့ၢ်တဲယၤလၢအဝဲဒၣ် thank you, thank you. အဝဲဒၣ်ပကတဲလဲၣ်နီၤ, အဝဲပကတဲလၢ ပှၤတဂၤန့ၣ် ကဲထီၣ်သးကဲကဲန့ၣ် ပှၤတဂၤန့ၣ်ခးသံ ပှၤတဂၤန့ၣ်မၤကဲန့ၣ် ဟီဒုဒီး ပတဲတသ့ဘၣ် ဘၣ်ဃုသ့ၣ်ညါဆိဒံးဧါ. ပမ့ၢ်တဃုသ့ၣ်ညါဆိဘၣ်ခီဒုန့ၣ် တဘျီလၢ်လၢ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲပကတဲလဲၣ် အကဲထီၣ်သးလၢကမူၤကမၣ်အိၣ်မ့ၢ်နီၤ. ဝဲအံၤန့ၣ် ဝဲကဲဒၣ်တၢ်ဂ့ၢ်တခါလၢဘၣ်ဃးလိာ်သးလၢ personal, ဘၣ်ဃးလိာ်သးလၢ organization, ဘၣ်ဃးလိာ်သးဒီးအဝဲဒၣ် တၢ်ရ့မုၢ် တၢ်ရ့တံၤရ့သကိးနီၤ. အဃိသတးန့ၣ် ပကတဲသကိး ဘၣ်ဆၣ်သနာ်က့ဒုး ဘၣ်အံၤန့ၣ် အဝဲဒၣ်ခိၣ်နၢ်တနီၤလၢတဟံးန့ၢ်မူဒါဘၣ်သ့ၣ်တဖၣ်န့ၣ်ခီဒုန့ၣ် ဘၣ်အံၤန့ၣ်မ့ၢ်တနီၤနီၤ. ဝံၤခီဒုန့ၣ် ပကစးတဲဒၣ်မီၤဆံၣ်သူးတၢ်ဂ့ၢ်တစဲး ဒီး အောင်ဆန်းစုကြည် အတၢ်ဂ့ၢ်တစဲးလၢအဝဲဟဲထီၣ်ဝဲဒၣ်လၢ သတင်းစာ ပူၤနီၤ, သတင်းစာ ပူၤလၢအဝဲဒၣ် ပယီၤသတင်း လၢယိၤကီၢ်သတင်း အဃိသတးန့ၣ် ပကတဲသကိးလိာ်သးနီၤ, ဘျီဒီးပဲာ်ထံနီၤဖးသကိးလိာ်သးနီၤ. Hello, hello, hello. ဘၣ်သးမံ, ဘၣ်သးမံဝဲလဲၤမၤတၢ်မၤဂီၤအံၤ, ဂီၤလၢဂ့ၤ ဂီၤလၢဂ့ၤ from Australia နီၤ, ဘၣ်သးမံဧါ ပှၤလဲၤမၤတၢ်မၤဂီၤအံၤ, အဝဲဒၣ် 3 နၣ်ရံၣ်ဘျဲၣ် နီၢ်သး ဒုးကဒါလီၤလၢမုၢ်ဟါလီၤ 3 နၣ်ရံၣ်ဒီးဘီ Okay, hello, မ့ၢ်ထီၣ်တုၤလၢ 100 ဘျီ ပကတဲလီၤနီၤ. Phone လဲၣ်ကဆၢတၢ်ကလုၢ်ဆၢတန့ၢ်ဘၣ် ဘၣ်ပံးသံဘျီဘၣ်အိးထီၣ်ကဒါမး. ဂီၤလၢဂ့ၤ ဂီၤလၢဂ့ၤ အကိုကြီး, ထိုင်းပြည်မှာမဟုတ်လား? မင်္ဂလာပါရှင်, မင်္ဂလာပါ, အီစူလၢစဲ, အီစူလၢစဲ, အမါ, အီစူလၢစဲ, ဒီးပဲလၢစဲ, ယအဲၣ်ယစၢၤမွဲအံၤ, မ်ဆံသူအဲၣ်အစၢၤတစး, တဲအဝဲဒၣ်တဲလိပယီၤ တဲလိပယီၤဝံၤ မ့ၢ်လဲၤတဲလီၤလၢပှိၢ်ဒီးဒ်ဝဲကလွဲဒီးဖးထီအံၤနီၤ. တၢ်တဂၤအံၤအိၣ်လၢဃီလီၤမး ဖုတဂၤဖု ပယီၤန့ၣ် ဒ်မုၢ်ကကဲမုၢ်နီၤ တဘျီဘၣ်နီၤ ပှၤလၢဃီဖိလီၤ ပှၤ ဝဲ ထံၣ်ဒီးပာ်ဖုၣ်ပာ်ဝဲၢ် နတဲ ကလဲၤဆၢတၢ်စလုတန့ၢ်ဘၣ်. ဟဲဆှၢန့ၢ်ဝဲယတၢ်လၢတဘၣ်တပိာ်ဘၣ်တဂ့ၤမးတၢ်အံၤ. ပှၤလၢဃီဖိလီၤ ပှၤ ပာ်ဖုၣ်ပာ်ဝဲၢ်တဂၤ ယကကိးကဒါနၤကၠီ ယ live မ့ၢ်ဝံၤန့ၣ်. ဖိတဖျၢၣ်အံၤ ယမ့ၢ်လိၣ်ဘၣ်တၢ်ဂ့ၢ်အရ့ဒိၣ်န့ၣ် အဝဲယဆှၢတၢ်ကလုၢ်တန့ၢ်ဘၣ်. အမၢယပှံၢ်ထီၣ်တၢ်လီၤအံၤ. ဂီၤနံၤဟါလၢအဂ့ၤနီၤ, ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိနီၤ, စကဲမူဟဲကဒါဒီးလံ, ဟဲလၢတၢ်ကစီၣ်ဘၣ်ဃးဒီးလၢ ဘၣ်အ့န့တၢ်နီၤ, ဟဲလၢတၢ်ကစီၣ်ဘၣ်ဃးဒီးလၢဘၣ်အ့န့တၢ်, ဒီးဘၣ်ဟဲရှင်းပြက့ၤတၢ်လၢဘၣ်ဃးဒီးဒၣ် အဝဲဒၣ်သုးခိၣ်စၢ်လိအပှၤတဂၤလၢပှၤမၤသံဝဲဒၣ်န့ၣ်နီၤ, တဲလၢပှၤမၤသံ အဝဲဒၣ်တၢ်တဲန့ၣ် အဝဲဒၣ်လွဲတစဲးဖိ ပှၤမၤသံတမ့ၢ်လၢအသံဝဲဒၣ်န့ၣ်နီၤ, လၢအသံဝဲဒၣ်န့ၣ် ခဲကဒီးပှၤကလဲၤဟံးန့ၢ်ဒီးပတၢ်ကတိၤ ဖဲလၢပှၤမၤသံဒီးလီၤန့ၣ် ပှၤခးထီထီၣ်ဒီးကြီဒီးပှၤဒီး, အဃိန့ၣ် NCA သ့ၣ်တဖၣ်အံၤန့ၣ် အိၣ်လၢယိၤကီၢ်ဒီးကူၣ်တၢ်လီၤ, ဟဲလၢထံချၢကီၢ်ချၢဒီးကူၣ်တၢ်လီၤ, အဝဲသ့ၣ်အီၤဒုန့ၣ် အခိၣ်အနၢ် သိၣ်လိနဲၣ်လိအဝဲသ့ၣ်လၢဘၣ်ဟးကူၣ်အၢကူၣ်သီဘၣ်ညီ, ဘၣ်ဟးကူၣ်တရီတပါဘၣ်ညီ, ဘၣ်ဟးတဲတရီတပါဘၣ်ညီ, ဘၣ်ဟးမၤသံခူသူၣ်ဘၣ်ညီမး, အဃိန့ၣ် အခိၣ်အနၢ်မၢလီၤအဝဲသ့ၣ်ဒ်န့ၣ် တၢ်အိၣ်မူဒ်န့ၣ်ဒီး တၢ်လၢနဖှံနသူၣ်လီၤတကွံဟဲထီၣ်တကွံလီၤ, တၢ်ဂ့ၢ်တဒူၣ်န့ၣ်လီၤနီၤ. အဃိန့ၣ် ဘၣ်ဃးဒီးယဲယဲၢ်တၢ်ဂ့ၢ်တခါန့ၣ် ယအဲၣ်ဒိးတဲဝဲဒ်အံၤ, ပှၤတဲလၢအခးသံလိာ်သးမ့ၢ်တမ့ၢ်ခီဒုန့ၣ်နီၤ, ယလဲၤဖဲမဟါကၢၤန့ၣ် တဲသကိးဘၣ်တၢ်လၢအမါ, ယတဲသကိးဘၣ်တၢ်လၢအမါတစဲးဖိ, ဖဲလၢအဝဲကခးသံလိာ်သးန့ၣ် ပှၤညီတနီၤနီၤဟီဒုန့ၣ် အဝဲပဲာ်ထံနီၤဖးလၢအတၢ် အ live လၢအလီၢ်ခံကတၢၢ်တခါခံခါန့ၣ် အ live လၢအလီၢ်ခံကတၢၢ်တခါခံခါန့ၣ်, အဃိန့ၣ် အဝဲဒၣ်ပှၤပဲာ်ထံနီၤဖးဝဲတဂၤတမျိုးလီၤ. ယဲယၤခီဒုန့ၣ် ယအဲၣ်ဒိး I'm talking about now, okay? Are you listening? ပှၤကွၢ်တၢ်လၢအ live တခါအံၤနီၤ, တချုးလၢအ live တခါအံၤ တချုးလၢအဝဲ live လီၤတခါအံၤဘၣ်န့ၣ်, အဝဲဒၣ် တချုးလၢအဝဲ live လီၤတခါအံၤဘၣ်န့ၣ် အဝဲက့ၤလၢ အမါအိၣ်ဒံး, အမါတဲဒၣ်အတၢ်ဟးက့ၤလၢသးအိၣ်, အတၢ်ဟဲက့ၤတဲပလီၢ်ပၠးသး, အတၢ်ဟးက့ၤတဲဒၣ် အဝဲဒၣ်နမ့ၢ်အိၣ်တ့ၢ်န့ၣ် တဲဒၣ်, အဝဲနမ့ၢ်အိၣ်တ့ၢ်လၢနဖိန့ၣ် တဲဒၣ်သးသ့ၣ်ဆးနၤလံ တဲဝဲဒၣ်, ငါနင့်ကို သ့ၣ်ဆးမယ် သ့ၣ်ဆးမယ်နော် ဆိုပြီးတော့ သူပြန်လာပြောတယ် သူ့မိန်းမကိုနော်. အဝဲဟဲက့ၤတဲအမါ အမါတဲပၠးဘၣ်ယၤဖဲလၢ အဝဲဒၣ်မဟါကၢၤမုၢ်ဟါလီၤ ယ live ဝံၤန့ၣ် ယတဲဘၣ်တၢ်လၢအမါတတးဘၣ်. ဘၣ်န့ၣ်ယတဲအီၤ သူဘာခံစားရလဲဆိုတာ သူပြောပြလာ ဘယ်သူက သူ့ကို ဆူတာလဲ သူ ဘယ်လို ဘာဖြစ်လို့ ဒီလိုမျိုး စကားပြောရတာလဲဆိုတော့ အဝဲတဲဒၣ် အဝဲကဲသိးဒီးလၢယသံကွၢ်န့ၣ် ကဲသိးဒီး အဝဲဒၣ်လၢအတၢ်ဟးက့ၤတဲနၤလၢ နမ့ၢ်အိၣ်တ့ၢ်လၢနဖိန့ၣ် နသးသ့ဆးနၤလံ, သးဆိကမိၣ်လၢနၤန့ၣ် နကဲမိၢ်လၢအဂ့ၤလီၤမး. ဘၣ်ဒီးဘျီယတဲအမါလၢ ဘၣ်မနုၤအဃိသးလၢအဝဲဘၣ်ဟးက့ၤတဲနၤဒ်န့ၣ်လဲၣ်န့ၣ် နတသံကွၢ်အီၤယၤလၢ ခီဖျိလၢပှၤကညီတဂၤ အိၣ်လံတက့ၢ်ဒီးကတဲအမါလၢ နမ့ၢ်အိၣ်တ့ၢ်န့ၣ် သးသ့ဆးနၤလံတခါန့ၣ် ခီဒုန့ၣ် နတဆိကမိၣ်နတလီၤကမၢကမၣ်ယၤအံၤဒီး အဃိန့ၣ် သးစးအီၤဝဲတဲဒၣ် သးစးအီၤ သးစးအီၤန့ၣ် သးစးအီၤန့ၣ် အပိၢ်စၢ်န့ၣ် လဲၤသးကဲအံၤတဲဒၣ် သးလဲၤသးစးအီၤ ဘၣ်ဖံလိၣ်လဲၤယောက်ျားအံၤ အဝဲဒၣ် အဝဲဘီဒိတၢ်စးအီၤန့ၣ်မ့ၢ်နီၤ ဘၣ်ဖံလိၣ်လဲၤယောက်ျားအံၤ ဆိုပြီးတော့ အဝဲ သူ ကျမကို ပြောပြတယ် တဲဒၣ် သူက တော်တော်လေးကို ခံစားရတာပေါ့နော် အဝဲတူၢ်ဘၣ်တၢ်တခါမ့ၢ် တဲဒၣ် အဝဲတူၢ်ဘၣ်တၢ်တခါန့ၣ် တမ့ၢ်ဝဲတူၢ်ဘၣ်တၢ်လၢပှၤ pressure အီၤ ပှၤတဲအီၤဘၣ်. အဝဲတူၢ်ဘၣ်တၢ်တခါန့ၣ် ခီဖျိလၢ အသုးခိၣ်တဂၤစၢ်လိအဃိ စၢ်လိအဃိ ဘၣ်မနုၤအဃိသးလၢအသုးခိၣ်တဂၤစၢ်လိအဃိသးန့ၣ် အီၤန့ၣ် အဝဲအဲၣ်စၢ်လိ အဲၣ်စၢ်လိမး စၢ်လိတၢ်အီၣ်မ့ၢ်တအိၣ်ဘၣ်လၢသုးရ့ၣ်ပူၤန့ၣ် အမၤဆှးအမဲာ် အဟးဃ့န့ၢ်ဝဲတၢ်အီၣ်, အမၤဆှးအမဲာ် အဟးကိးဝဲ phone, အမၤဆှးအမဲာ် အဝဲလဲၤလီၤ line, ကဲသိးဒီးလၢစၢ်လိန့ၣ်ကအီၣ်ဘၣ်တၢ် စၢ်လိအသုးရ့ၣ်န့ၣ် ကအီၣ်ဘၣ်တၢ်န့ၣ် အဝဲမၤန့ၢ်ဝဲဒၣ်မး. လၢအသုးရ့ၣ်ပူၤန့ၣ် အဝဲကဲဒၣ်ထီၣ်ပိၢ်လၢအသုးရ့ၣ်ပူၤမးနီၤ လၢစၢ်လိသုးရ့ၣ်န့ၣ် ဘၣ်မနုၤအဃိသတးလၢအဝဲက့ၤတဲအမါလၢ ငါနင့်ကို စိတ်ချပြီဆိုတာ အဝဲဒၣ်တဲဒၣ် ဘၣ်မနုၤအဃိသတးလၢအဝဲတဲအမါဒ်လဲၣ်န့ၣ် အမါစးဝဲဒၣ်အီၤန့ၣ် အဝဲတဲပၠးဝဲဒၣ်လၢအတၢ် feeling မးနီၤ အ feeling လၢ ခဲခဲအံၤန့ၣ်တဲဒၣ် အသုးခိၣ်စၢ်လိန့ၣ် အခီပညီန့ၣ် လၢပှၤ pressure အီၤမး ခီဖျိလၢပှၤ pressure အီၤ လၢအံၤတကပၤ pressure အီၤ လၢန့ၣ်တကပၤ pressure အီၤလၢ အဝဲ ပကတဲလဲၣ် ပကတဲလၢ စၢ်လိတၢ်ကမၣ်န့ၣ် စၢ်လိဟီဒ်န့ၣ် ပှၤက pressure အီၤလၢတၢ်ဖီခိၣ်လီၤမးနီၤ. အဝဲဒၣ် မ့မ့ၢ်လၢကလီခၢၣ်သးက pressure အီၤ သုးခိၣ်ကျၢၢ်က pressure အီၤဟီ မ့ၢ်လၢ DKBA တကပၤခီဒ်န့ၣ် က pressure အီၤအိၣ်က့ၤခီဧါ လၢအမၤသံဘၣ်ဝဲဒၣ်အနိန့ၣ် အဃိန့ၣ် လၢတၢ်ဂ့ၢ်တခါန့ၣ်အဃိန့ၣ် အဝဲထံၣ်ဒၣ်သရၣ်န့ၣ် သူၣ်စိၤသးစိၤ သူၣ်စိၤသးစိၤအဃိသတးန့ၣ် အဝဲဒၣ် ဖဲန့ၣ်အဆၢကတီၢ်န့ၣ်ဒီး တၢ်တနံၤန့ၣ်န့ၣ် ခီဖျိလၢညါတနံၤ လၢညါတနံၤမးနီၤ အံၤလၢညါတနံၤန့ၣ် အံၤအဝဲလဲၤလီၤတၢ်တခါအံၤ အဝဲလဲၤလီၤတခါခံခါညါ အဝဲလဲၤလီၤတၢ်တခါအံၤန့ၣ် အဝဲတဲမနုၤလဲၣ်န့ၣ် အဝဲဒၣ်သုလဲၤကွၢ်ဖဲအ page ပူၤန့ၣ် ဖျါလီၤ အဝဲအ Facebook န့ၣ် ဖဲလၢ 4 days ago မးနီၤ လၢအဝဲသံအီၤန့ၣ် 3 days ago လၢညါတသီ လၢအတမ့ၢ်ဝဲဒၣ်လၢအဝဲလဲၤလီၤလီၢ်ခံကတၢၢ်တဘ့ၣ်န့ၣ်ဘၣ်န့ၣ် အဝဲတဲလီၤတၢ်လၢတၢ်ကစီၣ်ပူၤန့ၣ် အခီပညီန့ၣ် အဘၣ်ဒိတၢ်ကရၢကရိအမံၤက့ၤ ဒီးမ့ၢ်စ့ၢ်ကီးအဝဲဘၣ်ဒိဝဲဒၣ် KTLA ပှၤသုးမုၢ်သံၣ်ဘိသ့ၣ်တဖၣ်က့ၤမးနီၤ အဝဲတဲလီၤတၢ်ခီဒ်န့ၣ် လၢအကစၢ်ရည်ရွယ်ချက်ကတော့ အကူအညီတောင်းတာပေါ့ လၢအကစၢ်ရည်ရွယ်ချက်လၢအဝဲတဲလီၤတၢ်အဖီခိၣ်န့ၣ် အဝဲတူၢ်ဘၣ်ဝဲဒၣ်လၢ အကဃုတၢ်မၤစၢၤလီၤ. အမ့ၢ်တဲဒ်အံၤခီဒ်န့ၣ် ကဲသိးဒီးလၢပှၤမ့ၢ်နၢ်ဟူဒီးပှၤကသးကညီၤ ပှၤကဆှၢန့ၢ်အီၤ တၢ်အီၣ်တၢ်အီပှ့ၤဒ်ဒ်န့ၣ်အဃိန့ၣ် အဝဲတဲဝဲဒၣ် အတဲဝဲဒ်လဲၣ်န့ၣ် အခဲခဲအံၤန့ၣ်တဲဒၣ် ပတၢ်အီၣ်တၢ်အီတအိၣ်လၢၤဘၣ် တုၤဒၣ်လဲာ်လၢ အလၢတခါသုမ့ၢ်ဘၣ်သး ယတဘၣ်သးဖှံဘၣ်မးနီၤ အဝဲဒၣ်အဝဲတဲဒၣ်ထီတစဲးဘျီဒီး ယဘၣ်ယံၤတကုာ်တကုာ်ဟဲက့ၤ အဝဲဒၣ်တမ့ၢ်လၢ ပထံၣ်အဝဲဒၣ် ပမ့ၢ်သုးတကုာ်ကုာ်နာ်က့ ပကတဲလၢတၢ်ဂ့ၢ်လၢအရ့ဒိၣ်မးနီၤ သုမ့ၢ်ဘၣ်သးလဲၤနၢ်ဟူအီၤဒ်န့ၣ် သုလဲၤကွၢ်လၢအ page ပူၤန့ၣ် အမံၤလၢ ယ့ယ့ YEYINT ယ့ယ့နီၤ အဝဲဒၣ် ပကတဲလဲၣ် အဝဲလဲၤလီၤ line ခိၣ်တခါန့ၣ်ခီဒ်န့ၣ် အဝဲတဲန့ၣ် ပတီၢ်တုၤလၢဆါအီၣ်ကျိ ပတၢ်အီၣ်တၢ်အီ ပယ့ၢ်ခးတအိၣ်လၢၤဘၣ်တဲဒၣ် ပယ့ၢ်ခးတအိၣ်လၢၤဘၣ်အဃိန့ၣ် ပကဘၣ်ဆါအီၣ်ဝဲပကျိခံခိၣ်န့ၣ် ပကဘၣ် ပဆါအီၣ်ပကျိခံခိၣ်ဘျီဒ်န့ၣ် ပကဘၣ် သူအီၤဒ်သိးဒီးယ့ၢ်ခးမးနီၤ အဃိန့ၣ် အဝဲဒၣ်အဃိန့ၣ် အဝဲတဲဒၣ်ယဲန့ၣ် အဝဲတဲဒၣ်ယဲန့ၣ် အဃိသတးန့ၣ် မ့မ့ၢ်လၢအဝဲတဲလၢယ့ၢ်ခးတအိၣ်ဘၣ် ဘၣ်ဆါအီၣ်ကျိဃီဒီး နအိၣ်လၢတၢ်ဒုးပျီပူၤဒီး နကလဲၤလဲၤလီၤလၢ line ခိၣ်လၢ အဝဲဒၣ် ယယ့ၢ်ခးတအိၣ်လၢၤဘၣ် ယဆါအီၣ်ယကျိခံခိၣ်ဒ်အံၤဒ်နုၤခီဒီး နခိၣ်နနၢ်လၢတၢ်ခီ အတမ့ၢ်လၢအဝဲဆါဝဲနီၢ်ကီၢ်ဘၣ်ဒီး မ့ၢ်ယၤ ကဲသိးဒီးလၢပှၤကသးကညီၤအီၤ ပှၤကဆှၢန့ၢ်အီၤတၢ်ဆီၣ်ထွဲမၤစၢၤလၢတၢ်အီၣ်တၢ်အီအဂီၢ်န့ၣ် အဝဲတဲဝဲဒ်န့ၣ် ပနၢ်ပၢၢ်လံ. ဘၣ်ဆၣ်သနာ်က့ဒီး လၢအဝဲတဲဝဲယဲန့ၣ်ခီဒုန့ၣ် လၢခံလီၤပက့ၤဃုသ့ၣ်ညါကဒါန့ၣ် ကျိခံခိၣ်န့ၣ်တမ့ၢ်အဆါဝဲဘၣ်. အဝဲတဲလီၤဝဲဒ်န့ၣ်လီၤ. လၢတချုးဒံးလၢအဝဲဒၣ်ပဃုသ့ၣ်ညါ အမ့ၢ်တသံဘၣ်သ့ၣ်ဂ့ၤ တၢ်ဂ့ၢ်ဒိၣ်ပကသ့ၣ်ညါ ပကနၢ်ဟူလၢအဝဲဆါလီၤကျိခံခိၣ် လၢအကမၤယဲၢ်ခးအဂီၢ်ဒ်အံၤဒ်န့ၣ်လီၤသု. အဃိန့ၣ် ခိၣ်နၢ်လၢတၢ်ဖီခိၣ်သ့ၣ်တဖၣ်န့ၣ် ထံၣ်လၢအလဲၤလွဲၢ်လီၤ လၢအဝဲတဲလၢအဆါအီၣ်ကျိအဃိန့ၣ် ခိၣ်နၢ်န့ၣ် အတအ့န့ၢ်အီၤဘၣ်. ခိၣ်နၢ်န့ၣ် လဲၤအ့န့ၢ်လၢအသုးရ့ၣ်ခိၣ်စၢ်လိ ပှၤလဲၤအ့န့ၢ်စၢ်လိဘျီဒ်န့ၣ် စၢ်လိန့ၣ် အီၤဒုးမ့ၢ်အနၢ်ဟူ စၢ်လိက့ၤအ့န့ၢ်ကဒါအီၤဟီဧါ. မ့ၢ်စၢ်လိက့ၤ ဖဲလၢစၢ်လိက့ၤအ့န့ၢ်ကဒါအီၤဟီဧါ လၢတၢ်ဂ့ၢ်တခါန့ၣ် ဘၣ်ဆၣ်သနာ်က့ဒီး လၢခိၣ်နၢ်လၢတၢ်ဖီခိၣ်သ့ၣ်တဖၣ်န့ၣ် အ့န့ၢ်စၢ်လိန့ၣ်လၢ အဝဲ နပျဲၢ်န့ၣ်တဲလီၤတၢ်လၢလဲၤခိၣ်န့ၣ် နၢ်ဟူဧါ လၢအဆါအီၣ်ကျိ အဝဲမၤယဲၢ်ခးန့ၣ် နလဲၤသ့ၣ်ညါထွဲဧါ မတၤဒ်လဲၣ် စၢ်လိတဲသးတသ့ၣ်ညါထွဲဘၣ်မး ဘၣ်ဒီး အဝဲဒၣ် ဖဲန့ၣ်န့ၣ် စၢ်လိန့ၣ် ခိၣ်နၢ်လၢတၢ်ဖီခိၣ်အ့န့ၢ်အီၤဒုးလီၤတံၢ် ပကတဲအဒိ ကဲသုးရ့ၣ်ခိၣ်ဒီတဂၤဒီး တၢ်အီၣ်တၢ်အီတအိၣ်ဘၣ် တုၤလၢပကဘၣ်လဲၤဆါလီၤအီၣ်လၢပကျိပဝၣ် ပကဘၣ်လဲၤဆါလီၤအီၣ်လၢကျိလၢဝၣ်ဒုး အတမ့ၢ်ဘၣ်မး. ဒ်န့ၣ်အဃိန့ၣ် ခိၣ်နၢ်လၢတၢ်ဖီခိၣ်သ့ၣ်တဖၣ်န့ၣ် အ့န့ၢ်န့ၣ် အ့န့ၢ်လၢစၢ်လိ, အ့န့ၢ်လၢစၢ်လိအဃိသတးန့ၣ် အဝဲဒၣ် အသးန့ၣ်အတမုာ်ဘၣ်. အီၤန့ၣ်အဝဲအဲၣ်စၢ်လိမး, အီၤန့ၣ်အဝဲအဲၣ်စၢ်လိ. လၢ DKBA လၢ DKBA တကပၤနာ်က့န့ၣ် ဆီၣ်သနံးစၢ်လိလၢအမၤသံဘၣ်အနိတဂၤန့ၣ်က့, DKBA တကပၤနာ်က့တအါဂၤဘၣ်, တအါဂၤဘၣ်. သးခုအါနမးဒံး, စၢ်လိမၤသံဘၣ်ဒၣ် အနိန့ၣ် အမ့ၢ်ဘၣ်တဲန့ၣ် တမ့ၢ်လၢစၢ်လိမၤသံဘၣ်. ပှၤတီၢ်ပှၤထူပှၤမၤဒၢၣ်အဂၤအါဘီဒုန့ၣ် အကစၢ်ဒၣ်ဝဲန့ၣ် လၢတၢ်ဘၣ်ဒိဘၣ်ထံးအဖီခိၣ်န့ၣ် အဝဲသးသမူဟးထီၣ်ဒ်န့ၣ်လီၤ. လၢခံမးစၢ်လိန့ၣ် ဟးဒိလၢ video ယဲသိးဒီးလၢအဝဲဘူၣ်တၢ် အဝဲမၤတၢ်ဘူၣ် ဘျီ အဝဲ ပကတဲလဲၣ် ကဲသိးဒီးလၢပှၤကတဲလၢအမၤသံတစိၤယဲန့ၣ် အဝဲအဲၣ်ဒိးမၤအိၣ်အမံၤအီၤလီၤ. နီၢ်နီၢ်န့ၣ် ဘၣ်ဃးဒီးလၢ အဝဲဒၣ်ပှၤသံတဂၤလၢအကမၤသံဒၣ်လၢအတၢ်အိၣ်အတၢ်သးသမူအိၣ်ဒ်အမၤသံအါဒုတမ့ၢ်ဘၣ်. ပှၤကညီအဂၤ 10 ဘျဲၣ် 20 ထူတံၢ်ထူကျိၤဘၣ်ပှၤတဂၤန့ၣ် အတသံဘၣ်သ့ဝဲလဲၣ်. အတၢ်န့ၣ်လဲၤသးကဲန့ၣ် ဒီးလၢ စၢ်လိတဂၤအတၢ်ကမၣ်ထီၣ်တခါဝံၤတခါ တခါဝံၤတခါဘျီန့ၣ် စၢ်လိန့ၣ် ပကတဲဒိ ခီဖျိလၢ အဝဲတဲလီၤတၢ်ဒ်အံၤအဃိန့ၣ် အဝဲပှၤအ့န့လၢစၢ်လိန့ၣ် စၢ်လိအီၤဒုးက့ၤဆီၣ်သနံးကဒါအီၤဧါ အ့န့ကဒါအီၤဧါ ပတသ့ၣ်ညါဘၣ်ဒီး စၢ်လိအီၤဒုးတဲကျၢၤကဒါအီၤလၢ ကလုၢ်ကပၢၤဧါ ကလုၢ်ဆူၣ်ဧါဒုးပတသ့ၣ်ညါဘၣ်. အဃိသတးန့ၣ် ပှၤအ့န့လၢစၢ်လိန့ၣ် အဝဲတူၢ်ဘၣ်ဝဲတမုာ်ဘၣ်. အဝဲအဲၣ်ဘၣ်ဝဲဒၣ်မး လၢတၢ်ဂ့ၢ်တခါန့ၣ်အဃိန့ၣ်အံၤ အဝဲသးတမုာ်ဘၣ်လၢ အဝဲတဲလီၤတၢ်ဂ့ၢ်တခါန့ၣ် ကဲသိးဒီးလၢ မ့မ့ၢ်စၢ်လိအဂီၢ်န့ၣ် အကဟ့ၣ်လီၤက့ၤ သုမ့ၢ်ဘၣ်သးကဲသိးဒီးလၢပှၤမ့ၢ်ဘၣ်သးမၤကီမၤခဲစၢ်လိတမံၤဂ့ၤတမံၤဂ့ၤ ပှၤမ့ၢ်ဘၣ်သးမၤဟံးဘၣ်သးစၢ်လိအသးသမူမ့ၢ်ဂ့ၤန့ၣ် ဟံးအသးကလဲလၢသးသးသမူ တဲဝဲဒၣ် အကလဲလၢအသးသမူ အတချုးလၢအသံဘၣ် အလဲၤလွဲၢ်လီၤဝံၤန့ၣ် အ 45 မံးနံးန့ၣ် ပှၤနၢ်ဟူကျိသီၣ်မး. ဘၣ်ဆၣ်သနာ်က့န့ၣ် တချုးလၢအဝဲဟဲလဲၤလွဲၢ်ဘၣ်န့ၣ် အတဲဆိတၢ်လၢအမါ, အဟဲက့ၤတဲအမါမိၢ်မိၢ်နီၢ်နီၢ်လီၤ. အတဲအမါလၢ သးမ့ၢ်တအိၣ်လၢၤဘၣ်နာ်က့ ငါန့ၣ်အိၣ်စ့ၢ်ဆၣ်မဲ ဆိုပြီးတော့ အဝဲတဲဝဲဒၣ်. အမါတဲအီၤ နဟဲက့ၤတဲမတၤဒုကဲကဲအံၤလဲၣ်, နဘၣ်မတၤဒုလဲၣ်, ငါ့အိၣ်ပြောပြလေ အမါတဲအီၤ. အခုအဖိက စၢ်လိန့ၣ်ကွၢ်လၢအဖိမး, အဖိက တူၢ်လိာ်ဒၣ် ကဲသိးဒီးလၢအဖိန့ၣ် မ့ၢ်မၤတၢ်တမံၤမံၤန့ၣ် ကဲသိးဒီး ပှၤထံၣ်တဂ့ၤတဝါဘၣ်မး. ဘျီဒီးခဲခဲအံၤန့ၣ် အဖိန့ၣ် ပှၤကဟဲမၤသံအီၤ မ့ၢ်မတၤဒုလဲၣ် ကဲအံၤကဲနုာ်အိၣ်အဃိသတးန့ၣ် လၢအဖိအတွက် ငါနဲ့ ငါလဲမယ် အမါ အဝဲတဲအမါကဲကဲန့ၣ်ကဲလီၤ. ဝံၤန့ၣ် အဝဲကးအမါန့ၣ် ငါ uniform တစိၤအီၤ ဘယ်မှာလဲ, ငါ uniform ငါဝတ်ချင်တယ်. ဘျီဒီးအမါတဲအီၤ နင့် uniform တစုံပဲရှိတာလေ, ဝဲတဲ တစုံရှိသေးတယ် တဲဒၣ်. အမါတဲဒၣ် အဝဲလဲၤဃုသီၣ်ဒၣ် uniform တဘ့ၣ်န့ၣ်, အလဲၤဃုသီၣ် uniform လီၤဒုး အဝဲစံၣ်လီၤလၢဝဲလီၤမၢ်လီၤ. အလီၤမၢ်အမါန့ၣ် တဆိကမိၣ်လၢအဝၤန့ၣ် ကကူၣ်ထီၣ်ဖးလီၤလၢအကမၤသံလီၤအသးဘၣ်. ငါမသိဘူး, သူတကယ်လုပ်မယ်ဆိုတာ ငါမသိဘူးလေ အမရေ ဝဲတဲဒၣ်. သူပြောတော့ပြောတာပဲ, ငါ့အဖိုးအသက်နဲ့ ငါ့အသက် ငါလဲမယ်ဆိုပြီးတော့ သူကတော့ပြောတယ်, ဒါပေမဲ့ ငါတို့ကတော့ သူ့ကိုယ်သူ သတ်သေလိမ့်မယ်လို့ ငါတို့မထင်ထားဘူး ဝဲတဲဒၣ် ကဲကဲန့ၣ်မ့ၢ်နီၤ. အမါတဲဒၣ်လၢ အဝဲဒၣ် အဟဲက့ၤတဲတချုးလၢအသံဒံးဘၣ်န့ၣ် အဝဲဟဲက့ၤတဲသးဒံး စိတ်ချမယ် ဘာတွေညာတွေ ဘျီန့ၣ် အဖိးဃုဒံးအဖိဒီး အနၢမူအဖိမုၣ်ဒံးတဲဝဲဒၣ်. ဟဲက့ၤတဲဒၣ်ဝံၤမး တုၤလၢအဝဲဟးထီၣ်ဖဲန့ၣ် 45 မံးနံးဘျီန့ၣ် ကျိန့ၣ်သီၣ်တထံၣ်တဲဒၣ်, တထံၣ်န့ၣ် တဲဒၣ်ပှၤဟးလူၤဃုဒၣ်လီၤန့ၣ် ဘျီဒုန့ၣ် တဲဒၣ်သးလဲၤကိးဒၣ်အဖိ, တၢ်လၢစၢ်လိန့ၣ် အဝဲသ့ၣ်ကိးဒၣ်လၢအဖိမ့ၢ်နီၤ, အဝဲလဲၤကိးဒၣ်အဖိ, ပ ဘီဒုန့ၣ် ပှၤလဲၤဃုကွၢ်လၢပှၢ်လၢ်ကျါန့ၣ် တောထဲမှာ သူများလိုက်ရှာတာပေါ့ တဲဒၣ် တောထဲမှာ သူများလိုက်ရှာတော့ သူ့ကို သူများတွေ့လိုက်တယ် သူသေဆုံးသွားပြီ ဒါပေမဲ့ အဲ့ဒီနီးနားမှာ ဘယ်သူမှမရှိဘူး တဲဒၣ် ကဲကဲန့ၣ် အဃိန့ၣ် ဘၣ်ဃးဒီးတၢ်ဂ့ၢ်တခါအံၤခီဒုန့ၣ် ပအဲၣ်ဒိးတဲလၢ ပှၤမ့ၢ်တဲလၢပှၤမၤသံအီၤဒီးမတဂၤလဲၣ်. ဝံၤလီၤဒုန့ၣ် ပှၤမ့ၢ်တဲလၢအခးသံလိာ်သးဒီး ကဲသိးဒီးလၢ ယတဲဘၣ်တၢ်လၢအမါခီဒုန့ၣ် အဝဲဒၣ် အမါအီၤဒုတဲဒၣ်ခီဒုန့ၣ် အဟဲက့ၤမၢလီၤအမါတၢ်မိၢ်မိၢ်နီၢ်နီၢ် ကဲကဲန့ၣ် အဟဲက့ၤမၢလီၤအမါတၢ်မိၢ်မိၢ်နီၢ်နီၢ်. အဃိန့ၣ် စၢ်လိန့ၣ် ပှၤအံၤန့ၢ်အီၤန့ၣ် နာ်က့လၢ အထီၣ်လၢခိၣ်သ့ၣ်ပာ်ယံၤမး စၢ်လိန့ၣ် ပကတဲဝဲသးပှၢ်လၢတၢ်ဖီခိၣ်သ့ၣ်တဖၣ်တဲဝဲသ့ၣ်လၢ တလိၣ်လဲလိာ်အါအါဘၣ်. နီၣ်ဂံၢ်ခံ, အီသံးန့ၣ် တလိၣ်လဲလိာ်ဘၣ်. နီၣ်ဂံၢ်သၢ, လဲၤလၢတၢ်ဒုးပျီပူၤန့ၣ် တလိၣ်မၤ video ဘၣ်. အဃိန့ၣ် ယဆိကမိၣ်ဒ်သိးဒီးဝဲဒၣ်သုးတဖုသုးတဖုတၢ်သိၣ်တၢ်သီဒု ကြၢးအံၤန့ၣ်မ့ၢ်နီၤ, ကြၢးအံၤန့ၣ် ဘၣ်ဆၣ်သနာ်က့အီၤဒုန့ၣ် ဝဲအဲၣ်ဘၣ်စၢ်လိ. အဃိန့ၣ် အဝဲဒၣ် လၢစၢ်လိမ့ၢ်တူၢ်ဘၣ်တၢ်န့ၣ် အဝဲအဲၣ်ဒိးဟံးန့ၢ်ဝဲတၢ်တူၢ်ဘၣ်သ့ၣ်တဖၣ်န့ၣ် အတၢ်န့ၣ်အလဲၤသးကဲကဲန့ၣ်, ယဆိကမိၣ်သးအခိၣ်တီလၢ ယဆိကမိၣ်သးပှၤတဂၤပှၤခးလၢအဝဲဒၣ်အကျိဟီဒု အိၣ်လၢသးနါပှၢ်ဒီး ပှၤကညီန့ၣ်မ့ၢ်ခးသံလိာ်သးန့ၣ် ကဘၣ်ခးလၢအကိာ်ဘိ လၢအခိၣ်သၣ်ဃံ လၢအကိာ်ပူၤ မ့ၢ်နီၤ. အဃိန့ၣ် ယဆိကမိၣ်သးလဲၤလၢသးနါပှၢ်န့ၣ် မ့ၢ်ပှၤခးဃီ အဃိန့ၣ် ယဲယတသ့ၣ်ညါဘၣ်ဒီး ယတဘၣ်သးပဲာ်ထံလီၤနီၤဖးဘၣ်. ဘီဒုလဲၤသံကွၢ်ဝဲဒၣ်အမါဘီန့ၣ် အမါတဲဝဲဒၣ်အပိၢ်စၢ်န့ၣ် ခီဒုလၢ နင့်ကို ငါစိတ်ချမယ်နော် သမီးလေးနဲ့ ကောင်းကောင်းနေ ဝံၤဒီး အဝဲတဲဒၣ်အတၢ်အဲၣ်အဖိမုၣ် အတၢ်နၢမူအဖိမုၣ် အတၢ်တဲဒၣ်ယဲသိးဒီးလၢသူၣ်တမုာ်သးတမုာ်ဘၣ် လဲၤလဲၤလီၤမး. ဘၣ်ဆၣ်သနာ်က့ဝဲပှၤဒီး ပတဆိကမိၣ်လၢအကမၤ တုၤလၢ အဝဲဒၣ်မၤသံလိာ်သးပတီၢ်ဘၣ်အဃိသတးန့ၣ် ဝဲဒၣ်ပှၤဒု ပတဲအီၤ အမါန့ၣ်တဲအီၤဒီး အမါတဲဒၣ် ယောက်ျားရေ ဘာဖြစ်လို့လဲ မိန်းမကိုပြောပြ အကုန်လုံးပြောပြ အဝဲတဲဒၣ်ဒီး ဝဲတဲဒၣ် အဖိစၢ်လိဒီး အကဲသိးဒီးလၢအဖိစၢ်လိန့ၣ် ခဲခဲန့ၣ် တူၢ်ဘၣ်တၢ်ဒ်အံၤဒ်နုၤ လၢအဃိသ့ၣ်အိၣ် လၢအဝဲဒၣ် ပှၤကညီအါဒံအါဂၤ တၢ်ဆီၣ်သနံးသ့ၣ်အိၣ် ဘၣ်ဆၣ်သနာ်က့ အဝဲမၤတၢ်ဟီဒုန့ၣ် ဒ်သိးဒီးလၢအဖိစၢ်လိကအီၣ်ဘၣ်အဂီၢ်အိၣ်က့ၤ ဒ်သိးဒီးလၢသုးရ့ၣ်ကအီၣ်ဘၣ်အိၣ်က့ၤ အဃိသတးန့ၣ် အမၤတၢ်န့ၣ်အဂ့ၤ ဘၣ်ဆၣ်သနာ်က့ ပှၤထံၣ်လၢအတဂ့ၤဘၣ်အိၣ်အဃိန့ၣ် အဝဲတူၢ်ဘၣ်ဝဲဒၣ်ကဲသိးဒီးလၢ pressure ဝဲတူၢ်ဘၣ်ဒၣ်ကဲသိးဒီးလၢ people is not appreciate him ကဲသိးဒီးလၢ ပှၤကဘၣ်စံးဘျုးအီၤန့ၣ် ပှၤအ့န့ၢ်အီၤခီပညီကဲန့ၣ်မး. ပမ့ၢ်ဘၣ်ကွၢ်လၢအအိၣ်တကပၤတၢ်တူၢ်ဘၣ်နာ်က့အဘၣ်လီၤ. ပမ့ၢ်ဘၣ်ကွၢ်လၢသုးတၢ်သိၣ်တၢ်သီတကပၤနာ်က့ ပှၤအ့န့ၢ်နာ်က့အဘၣ်လီၤ ယဆိကမိၣ်န့ၣ်. တၢ်စၢ်လိသ့ၣ်တဖၣ်န့ၣ် အဝဲရးတလၢမး အရးတလၢ. အဃိန့ၣ် ယအဲၣ်ဒိးတဲဘၣ်သးဘိးစးလိဒ်အံၤ နမၤသံ အဝဲဒၣ်အနိန့ၣ် တမ့ၢ်နမၤသံလၢနကစၢ်စုဘၣ်. နဘၣ်သးကွၢ် နဘၣ်သးဟးကွၢ်အဃိသတးန့ၣ် ပှၤနအဲၣ်ဒိးပာ်ဖျါလၢနမၤသံ. ဘၣ်ဆၣ်သနာ်က့တၢ်မၤသံဝဲန့ၣ်န့ၣ် ပသံကွၢ်ပှၤညီကိးဂၤဒဲးအိၣ်ဖဲန့ၣ်ခီဒုန့ၣ် အဝဲကဲဒၣ်ပှၤသုးဖိန့ၣ် အိၣ်ဂၤ 12 ညါ အဝဲဒၣ်ထူတံၢ်ယီၢ်တံၢ်ဝဲဒၣ် ပှၤဆှၢပယီၤတဂၤန့ၣ် ပှၤဆှၢပယီၤတဂၤန့ၣ် အဃိန့ၣ် အဝဲ နီၣ်ဂံၢ်ခံတထံၣ်နာ်က့ စၢ်လိန့ၣ် တၢ်ဒိကနၣ်တအိၣ်ဘၣ်. ပှၤတဲတမျိုးမၤတမျိုး ဒုးယၤခိၣ်တဲတမျိုးမၤတမျိုး လဲၤလၢတၢ်ဒုးပျီပူၤန့ၣ် ပမ့ၢ်ဘၣ်တဲန့ၣ် အဝဲဒၣ် ပမ့ၢ်ဘၣ်တဲန့ၣ် အီၤန့ၣ် ပှၤမ့ၢ်မၢဆၢလၢမ့ၤ ပှၤမ့ၢ်မၢဆၢမ့ၤဆၢထံန့ၣ် ပှၤမၢအီၤသ့, ပှၤမ့ၢ်မၢလၢတၢ်ဒုးပျီပူၤန့ၣ် စၢ်လိမၤတသ့နီတမံၤမံၤဘၣ်. ဝံၤန့ၣ် အဝဲဒၣ်ဂဲၤကလံၣ်ကပာ်ကဝ့ၤလၢအဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်န့ၣ် ခဲခဲအံၤယဆိကမိၣ်မး စၢ်လိ ယတလံၣ်နၤဘၣ်. နၤန့ၣ်လီၤလီၤနကကဲသုးရ့ၣ်ခိၣ်န့ၣ် နက့ၤကဲဖဲဝဲၤဒၢးလီၢ်ခိၣ်သ့ၣ် နဟးဆှၢထီၣ်ဆှၢလီၤကဲရံၤဘၣ်လံမး. အအံၤနပျဲၢ်တဂၤအံၤသံန့ၣ် တမ့ၢ်လၢအသံလၢအဝဲဒၣ်ပှၤဃိနီတဂၤဘၣ်. အသံန့ၣ်လၢနဃိလီၤ. ဘၣ်မနုၤအဃိလဲၣ်, နတၢ်တီခိၣ်ရိၣ်မဲတဂ့ၤဘၣ်. နတမၤလိနပဒံၣ်နဖိလၢအဂ့ၤဘၣ်. နတမၤလိနဒံၣ်နဖိလၢအဂ့ၤဘၣ်. အအံၤပှၤတဂၤအံၤအသံအံၤန့ၣ် ခီဖျိလၢ နဆိကမိၣ်လၢပှၤဖဲးနၤလၢတၢ်ချၢ, နဆိကမိၣ်လၢ တၢ်ကရၢကရိကဲသိးဒီးနတဲတၢ်ပိၢ်စၢ်န့ၣ် နဆိကမိၣ်လၢ KTLA ခိၣ်နၢ်သ့ၣ်တဖၣ်န့ၣ် ဖဲးနၤလၢတၢ်ချၢ, လီၤလီၤပကတဲပှၤကညီလၢပှၤဖဲးဝဲလၢတၢ်ချၢ, နအဲၣ်ဒိးလၢပှၤပၢနၤလၢတၢ်ကိးပူၤန့ၣ် နတၢ်ဒိကနၣ်ကဘၣ်အိၣ်, ဒ်သိးခိၣ်နၢ်တဂၤ skills knowledge တၢ်သ့ၣ်ညါကဘၣ်အိၣ်. နကဲခိၣ်နၢ်တဂၤမး နသုးရ့ၣ်တဘ့ၣ်နပၢတသ့ဘၣ်. နကဲခိၣ်နၢ်တဂၤမးန့ၣ် နပျဲၢ်တမၤဘၣ် နမၤလၢနပျဲၢ်မဲာ်ညါ နကလဲၤပၢဆှၢနပျဲၢ်ဒ်လဲၣ်. လၢညါခါနလဲၤထီၣ်တၢ်ဒုးလၢညါခါန့ၣ် လၢကၠီအဲၣ်စ့ဝါသ့ၣ်န့ၣ်, လၢကၠီအဲၣ်စ့ဝါသ့ၣ်န့ၣ် လၢဝ့မံသ့ၣ်သုလဲၤထီၣ်တၢ်ဒုးန့ၣ် စးလိထီၣ်မတၤဒုး တၢ်ဒုးတဒုးန့ၣ်လဲၣ် သုနီၣ်ဘၣ်ဒံးဧါ. နလဲၤထီၣ်အီၣ်မ့ၤန့ၣ် နမံၤဟူထီၣ်လၢ social media အပူၤ ထံဖိကီၢ်ဖိကမျၢၢ်ပာ်ကဲနၤ, ပှၤတပာ်ကဲနၤလၢၤဘၣ်. နတဒိးန့ၢ်ဘၣ်တၢ်ဆီၣ်ထွဲမၤစၢၤဘၣ်. တလိၣ်ထံဖိကီၢ်ဖိကမျၢၢ်ဘၣ်, လိၣ်နကစၢ်လီၤ. လိၣ်နကစၢ်တၢ်ပာ်သးတဂ့ၤဘၣ်. တၢ်လၢပကဲခိၣ်ကဲနၢ်န့ၣ် ပကဲမ့ၢ်တသ့ဘၣ်ခီဒုန့ၣ် ကဲတဂ့ၤ, တလိၣ်မၤဟးဂီၤတၢ်ဘၣ်. လၢညါခါယတဲနၤဝံၤတဘျီလံ, လၢညါခါသုးခိၣ်အဲၣ်စ့ဝါလဲၤဖီၣ်နၤန့ၣ်, လၢနပျဲၢ်ဟ ဖဲလဲၣ်နပျဲၢ်ဖီၣ်ဆူၣ် နီၢ်ဖးလဲၢ်ဧါ, တၢ်မိၣ်ကဲထီၣ်တဘျီန့ၣ်, ယတဲနၤတဘျီလံ, နကဲခိၣ်ကဲနၢ်န့ၣ် နတမၤလိနဒ်နဖိ, နတမၢနဒ်နဖိကွၢ်လိနၤ, မတၤတဂၤကွၢ်လိနၤလဲၣ်. ခဲခဲန့ၣ် နသုဒီမိၢ်ဝၤခံဂၤန့ၣ် ဟိးထီၣ် live, ဟိးလီၤ live, အအံၤနသုပျဲၢ် live, ဘျီပှၤလဲၤအ့န့ကဒါလၢသုဘျီသုလဲၤ pressure ကဒါသုပျဲၢ် ယသ့ၣ်ညါ, နဒိးန့ၢ်ဘၣ် pressure လၢ အဝဲဒၣ် DKBA တကပၤအိၣ်က့ၤ, ဘၣ်ဆၣ်သနာ်က့ ခီဖျိလၢအနိတဂၤန့ၣ် တၢ်ကမၣ်အိၣ်အဃိန့ၣ် ပှၤမၤနၤဆူၣ်ဆူၣ်ကိၢ်ကိၢ်တဘူၣ်ဘၣ်. ပှၤတဲထီၣ်လၢ စၢ်လိမၤသံလီၤ, ဘၣ်ဆၣ်သနာ်က့ တမ့ၢ်စၢ်လိမၤသံတဂၤဘၣ်. ပှၤထူပှၤတဲာ်တၢ်န့ၣ် ပၣ်ဃုာ်လၢ DKBA အကစၢ်ပှၤဒံး. အဃိန့ၣ် ဘၣ်ဃးဒီးလၢအနိတၢ်ဂ့ၢ်ခီဒုန့ၣ် နတၢ်ဒိကနၣ်တအိၣ်ဘၣ်တခါလီၤ. ခဲခဲအံၤခီဒုန့ၣ် နတပီၢ်ယၢ်လီၤနသးဒံးဘၣ်. နမၤကမၣ်တၢ်တခါဝံၤတခါ တခါဝံၤတခါ တခါဝံၤတခါ, ပှၤ KTLA န့ၣ် ပှၤကွၢ်တလီၤလံ, လၢနဃိန့ၣ် ပှၤတဲလဲလိာ် အအံၤနပျဲၢ်တဂၤဟ့ၣ်လီၤသးသမူလံ, လၢနဃိ, ခီဖျိလၢနၤတဂၤအဃိန့ၣ် ပှၤ pressure နၤခံခီခံကပၤသၢခီလွံၢ်ခီ, တၢ်နတဂ့ၤနီတခါခါအံၤ, နတဂ့ၤနီတခါခါဘၣ်ဒီး ပှၤကမျၢၢ်သ့ၣ်တဖၣ်ဆီၣ်ထွဲနၤဘၣ်န့ၣ်, ပှၤတဆီၣ်ထွဲနၤဘၣ်ဒီး နသူၣ်ဘၣ်ဖှီၣ်သးဘၣ်ဖှီၣ်ဝံၤ န open up, န open up ဝံၤလီၤန့ၣ် နပျဲၢ်န့ၣ် အဲၣ်နၤ, ပှၤကညီလၢအတီဒီးအသရၣ်ကဲသိးယဲယဲအံၤန့ၣ် နဃုခံဂၤတဘၣ်ဘၣ်စၢ်လိ ဘၣ်ဆၣ်သနာ်က့နၤန့ၣ် လၢသုးရ့ၣ်ခိၣ်တဂၤပတီၢ်န့ၣ် ပတီၢ်တတုၤဘၣ်. အမံၤအီၤတၢ်လၢ နကဲသုးလၢနီၢ်ဆံးခါ နအိၣ်လၢ DKBA ဝံၤ နကဲ BGF, BGF က့ၤကဒါ DKBA နဟးက့ၤ KTLA လီၤ. နဟးဝ့ၤဝီၤကဲကဲန့ၣ်လီၤ. လၢနဃိန့ၣ် KTLA အမံၤဟးဂီၤထဲလဲၣ်. လၢနဃိန့ၣ် ပှၤသုးဖိလၢဟဲမၤသကိးလၢနၤန့ၣ် အဝဲဒၣ် ပကတဲလဲၣ် အလုၢ်အလၢ်သ့ၣ်တဖၣ်ဟးဂီၤထဲလဲၣ်. က့ၤဆိကမိၣ်ကဒါ နသုတဘၣ်ဘၣ် ပတဲလၢသုတဘၣ်ဘၣ်လီၤ. အအံၤန့ၣ် ခီဖျိလၢနမၤ ခီဖျိလၢပှၤတဲလၢစၢ်လိမၤသံအနိ, အနိဟီဒ်န့ၣ် သုးက့ဃုဒီတဘ့ၣ်န့ၣ် အဝဲကဲဒၣ်ပယီၤတၢ်မဲာ်ချံန့ၣ် တမ့ၢ်ထဲလၢ ပှၤသုးမုၢ်သံၣ်ဘိလၢ KTLA တပာ်သ့ၣ်ညါဘၣ်. KNLA တကပၤနာ်က့တူၢ်ဘၣ်အတၢ်ဆၢပယီၤ, အဝဲဒၣ် PDF နာ်က့တူၢ်ဘၣ်အတၢ်ဆၢပယီၤ, ကမျၢၢ်နာ်က့တူၢ်ဘၣ်အတၢ်မၤနၢၤမၤဃၣ်ကမျၢၢ်. ခဲခဲအံၤန့ၣ် ခီဖျိလၢပှၤတဂၤန့ၣ် တအိၣ်လၢၤဘၣ်အဃိသတးန့ၣ် ပှၤသးခု ဒီးကနဲ ဖဲလဲၣ် ပနဲထၣ်သဝီဧါ ကယဲၢ်မ့ၢ်သဝီမိၢ်သဝီအိၣ်ဖဲလၢသုးက့ဃုန့ၣ် သးခုဒီဒူၣ်လၢအနိတအိၣ်လၢၤဘၣ်. ဘၣ်ဆၣ်သနာ်က့ဒီး ခီဖျိလၢနတၢ်အိၣ်မူ နတၢ်ကဲခိၣ်ကဲနၢ် နတၢ်တီခိၣ်ရိၣ်မဲတဂ့ၤတဘၣ်ဘၣ်အဃိသတးန့ၣ် နပျဲၢ်န့ၣ် ဘၣ်သံလၢနဃိဒ်အံၤလီၤ. နၢ်ဟူဧါ. အအံၤန့ၣ် နမၤသံအနိန့ၣ် မ့မ့ၢ်ဘၣ်ဖုးလၢတၢ်တမ့ၢ်တတီဘၣ်, မ့မ့ၢ်ဘၣ်ဖုးလၢနဟးစိာ်ဆှၢပှၤညီနမၤသံခီဒုန့ၣ်, နသုဆိကမိၣ်န့ၣ် DKBA ကအိၣ်ဃဲးန့ၣ်, ပှၤတအိၣ်ဃဲးဘၣ်, ပှၤဖီၣ်စုကဝဲၤက့လီၤ. နၢ်ဟူဧါ. ခဲခဲအံၤန့ၣ် ပှၤကညီလၢသုးက့ဃုန့ၣ် ပှၤဆှၢ DKBA, ပှၤဆှၢပယီၤအါကတၢၢ်န့ၣ် DKBA လီၤ ခဲခဲအံၤ. ယတလံၣ်သုဘၣ်, ဒိးန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲး. သုမ့ၢ်တဲလၢအနိန့ၣ် တမ့ၢ်ဝဲဒၣ်ပယီၤသုးမီၤစိရိၤအပှၤဘၣ်န့ၣ်, တမ့ၢ်ထဲလၢအဆှၢပယီၤဘၣ်အီၤန့ၣ် အကဲပယီၤနီၢ်ကီၢ်လီၤ. အကဲပယီၤအဝဲဒၣ်စကစနီၢ်ကီၢ်လီၤ. ပှၤလဲၤကွၢ်အဒဲန့ၣ် အိၣ်ကနဲၣ်ပယီၤထံပူလီၤ. နသုသ့ၣ်ညါ ပှၤမၤသကိးတၢ်ဖဲန့ၣ်လဲၣ်. ပှၤသကိးတဂၤ ပှၤတၢ်ကရၢကရိတဖု ပှၤလဲၤ, ပှၤမ့ၢ်လဲၤမၤသံလၢဆူၣ်ဆူၣ်ကိၢ်ကိၢ်, ပှၤမ့ၢ်မၤဘၣ်ဖုးလၢအဝဲဒၣ်တမ့ၢ်လၢအတၢ်ကမၣ်အိၣ်ဘၣ်န့ၣ်, ပှၤမတဂၤကအိၣ်ဃဲးလဲၣ်တဲယၤ, မတဂၤမးတအိၣ်ဃဲးဘၣ်, သ့ၣ်ညါတၢ်တခါန့ၣ်. ဘၣ်ဆၣ်သနာ်က့န့ၣ် တၢ်ဂ့ၢ်တခါအံၤန့ၣ် တချုးတဲလီၤဘၣ်နာ်က့န့ၣ် ပှၤဟးဃုပာ်အနိဖးယံာ်လံ. စးလီၤန့ၣ် လဲၤထံၣ်က့ၤလၢပှၤလီၢ်ခံဟီ, မ့တမ့ၢ်နီၢ်ဆိလဲၤဖီၣ်ပှၤညီဝဲဒၣ်ဘၣ်. ဘၣ်သးမၤအီၣ်မံၤ ဝံၤန့ၣ် ဟးဝံစိာ်တီဆၢန့ၢ်ပှၤတၢ်အီၣ်တၢ်အီလီၤလၢတၢ်လီၢ်ခံန့ၣ်, တဲလၢလဲၤတၢ်မဲာ်ညါ, ဟးခးကြီကျိ, ပှၤအံၤန့ၣ်တကဲလၢၤဘၣ်. တၢ်လၢတၢ်ဖံးတၢ်မၤလၢပမၤမ့ၢ်တဘၣ် ပ knowledge တအိၣ်ဘၣ်. KTLA န့ၣ် ဒီဒူၣ်လီၤ. ပှၤကိးလၢဘိဘိတဒူၣ်န့ၣ် အဝဲဒၣ် အဝဲ management တအိၣ်ဘၣ်. ဒီဒူၣ်ဒံး, ယတဲဒၣ်အံၤန့ၣ် သုကဘၣ်ကနၣ်ကိးဂၤဒဲးလီၤ. တမ့ၢ်တဲစၢ်လိတဂၤဘၣ်. စၢ်လိဝဲန့ၣ်တလၢတလၢ. နကွၢ်အပျဲၢ်ယဲယဲၢ်တဂၤ တၢ်အဲၣ်အီၤထဲလဲၣ်. အတၢ်အဲၣ်အီၤဖးဒိၣ်ကံမးန့ၣ်, အတၢ်သံန့ၣ်, လဲၤခူၣ်လီၤဝဲဒၣ်အပိၢ်စၢ်ကဲလဲၣ် ကွၢ်ပၠးစါ. ပှၤတလါဖိတဖျၢၣ်တ့ထီၣ်တသ့ဘၣ်မ့ၢ်. ဝံၤန့ၣ် ယတထံၣ်လၢတၢ်အိၣ်ဖှိၣ်သရၣ်လဲၤဘါတၢ်ဘၣ်, ထံၣ်သီခါလဲၤဟီသရၣ်ဘၣ်. ပှၤကညီတဂၤဒီး အတအိၣ်လၢၤဘၣ်နာ်က့, အလုၢ်အပှ့ၤကဘၣ်အိၣ်ဒံးဝဲသ့. ကဲလၢသုးရ့ၣ်ခိၣ်ဒီတဂၤဒီး တၢ်ဂ့ၢ်တၢ်ကျိၤကဲန့ၣ် ပတၢ်ပီတၢ်ပီလိာ်သးလၢ အဝဲခိၣ်နၢ်ဖဲန့ၣ်ဒုး ပှၤတကနၣ်ဘၣ်ဒုးတအိၣ်ဘၣ်. ပှၤသုးဖိတဂၤဟဲအိၣ်လၢပှၤ 2 နံၣ် 3 နံၣ်, အဘျုးအဖှိၣ်ကအိၣ်ဘၣ်လၢပဖီခိၣ်ယံၤ လဲၤခူၣ်လီၤညီ လဲၤဘိၣ်ထီၣ်ဘၣ်ညီကဲသိးဒီးလၢ ပယီၤသုးမီၤစိရိၤ နၢအုၣ်ဘၣ်အီၤလၢကျဲကပၤ လဲၤကွံာ်လီၤလၢတၢ်ပူၤယဲန့ၣ်လီၤဒီး အပျဲၢ်သံအီၤဒီး သးဝံၣ်တၢ်အီသံးလၢအဝဲတၢ်ပျီပူၤန့ၣ်, တၢ်န့ၣ်ခိၣ်နၢ်တဂၤတၢ်မၤ အန့ၣ်န့ၣ် ကလဲၤသိၣ်နပျဲၢ်ဖဲလဲၣ်. နမ့ၢ်တနာ်အီၤယၤဘၣ်န့ၣ် နသိၣ်ပၠးစၢ်နပျဲၢ်တဂၤလၢဒူဒူဒံး, နဒူစၢ်ထီၣ်နပျဲၢ်တဂၤ, ပှၤမ့ၢ်တခးသံကဒါနၤဘၣ်န့ၣ်, ပှၤခး, ဘၣ်မနုၤအဃိသတးလဲၣ်, နအိၣ်ဒ်န့ၣ်အဃိန့ၣ် ပှၤအိၣ်ဝဲယဲန့ၣ် တၢ်နပၠးဘၣ်ညီဒ်န့ၣ်ဒီး တၢ်အဒိအတဲာ်ဒီး, ကဲသိးဖိသၣ်န့ၣ်, နမ့ၢ်သိၣ်လိအီၤကဲန့ၣ် မၤကဲန့ၣ်လီၤ. KTLA လၢပှၤကိးလၢဘိဘိတဒူၣ်အံၤ ယကွၢ်တစှၤဂၤဘၣ်လံ, ယကွၢ်တစှၤဂၤဘၣ်, ကဘၣ်က့ၤထီၣ်ကဒါ ဘိသ့ဒါဒီဒူၣ်ဒံး လၢနသုဃိန့ၣ်မး, သုးခိၣ်ကျၢၢ်နဒါဘၣ်တူၢ်တၢ်အမျိုးမျိုး ကစၢ်တမၤကမၣ်ဘၣ် ပှၤတဲလၢအီၤ, ကစၢ်တမၤကမၣ်ဘၣ် ပှၤတဲလၢအီၤ. သုမ့ၢ်အဲၣ်သုခိၣ်သုနၢ်န့ၣ် သုဘၣ်အိၣ်မူမ့ၢ်ဂ့ၤ, သုခိၣ်သုနၢ်မ့ၢ်တဲသုဟီဒုန့ၣ်, သုတဲမ့ၢ်ဖုမ့ၢ်ဖု, သုခိၣ်သုနၢ်မ့ၢ်တဲသုန့ၣ်, နီတဘျီဒီးပတမၤလၢၤဘၣ်, ဝံၤသုမၤလီၤလီၤလီၤ, ပှၤတဒူၣ်ဝဲန့ၣ် တကြၢးလၢ အိၣ်လၢတၢ်ကိးပူၤဘၣ်, ကကြၢးတၢ်ထုးထီၣ်ကွံာ်, အီၣ်လၢဂီၤကလီမံၤ အီၣ်လၢဂီၤကလီမံၤ, နၤန့ၣ် မ့ၢ်သ့မ့ၢ်ဘၣ်န့ၣ်မး, အိၣ်ကဲသိးကမျၢၢ်တဂၤန့ၣ်ဘၣ်လံ. နတဲယိၤဘၣ်, နသ့ၣ်ညါယိၤဒီဒူၣ်, နမၤအီၣ်နမၤအီၣ်သ့လံ, တလိၣ်လၢနကဲသုးဘၣ်. ပမ့ၢ်ကဲကရၣ်အိၣ်ခ့တဘၢဘၢန့ၣ်ခီဒုန့ၣ် ပအိၣ်လၢပကစၢ်ဟံၣ်ကစၢ်ဃီမၤအီၣ်ကရၣ်အိၣ်ခ့, ပှၤလဲၤသးဝံၣ်တၢ်လၢတၢ်ဒုးပျီပူၤ, ပှၤလဲၤဂဲၤကလံၣ်လၢတၢ်ဒုးပျီပူၤ, အိၣ်ပှဲၤဂၤလဲၣ်. အိၣ်နသုတဒူၣ်န့ၣ်လီၤ. ဝံၤန့ၣ် ပှၤညီလၢအဘၣ်ဒိဘၣ်ထံးကဒါန့ၣ် မတၤတဂၤလဲၣ်, သုးခိၣ်ကျၢၢ်န့ၣ်လီၤ. သုးခိၣ်ကျၢၢ်နာ်က့လိၣ်က့ၤ, အဖိအလံၤန့ၣ် အဲၣ်ဝဲလူၤလဲၤဝဲ. တၢ်လၢပှၤကညီန့ၣ် မ့ၢ်လူၤ မ့ၢ်ကြၢးလူၤလဲၤမး အဘၣ်လူၤလဲၤ. ဝဲကတဲနၤဖုမ့ၢ်ဝံၤလီၤဝဲ နဆိကမိၣ်န့ၢ်ဘၣ်ကဘှီဝဲသးန့ၣ်. ခိၣ်နၢ်ဟးထီၣ်လၢနဃိန့ၣ် အိၣ်ပှဲၤဂၤလဲၣ်, နဘၣ်သ့ၣ်ညါလီၤနသး. ခီဖျိလၢလၢညါခါန့ၣ် အိၣ်ဒံးလၢဖုဘၣ်တဂၤဒံး, ဒီးဖုဘၣ်နာ်က့မၤတၢ်လၢပှၤညီဖးယံာ်လံအဃိန့ၣ် ခိၣ်နၢ်ခါကကွၢ်န့ၢ်ဒီးဖုဘၣ်အမဲာ်အိၣ်ဒံး. ခဲခဲနဖုဘၣ်တအိၣ်လၢၤဘၣ်. ဖုဘၣ်န့ၣ် ဘၣ်သးမၤနၤ ပျဲပျဲသးသး လၢညါခါလံၤလံလီၤ, ဘၣ်သးပာ်နၤလၢဆံးတိပူၤဒံး, ဘၣ်ဆၣ်သနာ်က့ ပှၤကွၢ်န့ၢ်အမဲာ်. နီၢ်နီၢ်န့ၣ် ဖဲဖုဘၣ်ပာ်, ဖုဘၣ်တချုးသံဘၣ် မၤတၢ်န့ၣ် ပာ်စၢ်လိဆိးအဝဲဒၣ်ဆံးတိတဖျၢၣ်န့ၣ် လဲၤပာ်လီၤစၢ်လိဖဲန့ၣ်. ဖုဘၣ်န့ၣ် မၤအီၣ်ပၠးန့ၢ်နဆံးတိတဖျၢၣ်ဒံး ဖဲလီၢ်ခၢၣ်သးန့ၣ် လၢစၢ်လိဂီၢ်တီတီလီၤဝဲန့ၣ်. အဃိန့ၣ် အပျဲၢ်တဂၤအံၤန့ၣ် အသးဘၣ်ဒိလၢပှၤအ့န့ဖိအသရၣ်မး, ပှၤတဲဆါဖိအသရၣ်, လၢ social media အပူၤဒီးပှၤတဲဆါအသရၣ်, လၢတၢ်ကိးပူၤဒီးပှၤတဲဆါအသရၣ်, အသရၣ်အိၣ်သးတဘၣ်ဒီးပှၤတဲဆါဝဲ. ပှၤတဲအီၤလၢနအိၣ်မူမ့ၢ်တသ့ဘၣ်န့ၣ် နကသံ, ပှၤတဲပၠး, ပှၤတဲဆၣ်လိယဲယဲန့ၣ်န့ၣ် အပျဲၢ်န့ၣ်သးတမုာ်ဘၣ်. အဃိန့ၣ် အသရၣ်သးသမူန့ၣ် လဲလၢအသးသမူ, အသရၣ်လၢအကစၢ်န့ၣ် အကဲဘျုးကဲဖှိၣ်နီၢ်ဆိလၢအကစၢ်ဒံး. ပှၤအဲၣ်နၤအဃိန့ၣ် ပှၤတဲနၤအဘျီလၢအဘျီစၢ်လိ. အဃိန့ၣ် ယၤန့ၣ်မး ယတဘၣ်သးတဲဃုာ်တၢ်လၢနၤဘၣ်. တဘျီဘျီ like လီၤ, တဘျီဘျီခံဘျီ like လီၤ, မၤဟးဂီၤတၢ်ကရၢကရိဝဲမံၤလီၤ. ပှၤကညီလၢဟ့ၣ်လီၤသးမၤလဲလိာ်တဒူၣ်န့ၣ်ဟီဒ်န့ၣ် တဖျါလၢ social media အပူၤဘၣ်. ပှၤကညီလၢမလီၢ်လ့မလီၢ်စါတဒူၣ်န့ၣ် ဖျါလဲလိာ်လၢ social media အပူၤ ဒ်န့ၣ်လီၤ. KNLA အီၤတဒူၣ်န့ၣ်အီၤတကဲန့ၣ်လီၤ. KTLA တဒူၣ်န့ၣ်သ့ကဲန့ၣ်လီၤ. လၢမၤတပှၢ်လဲၤတပှၢ်ဟီဒ်န့ၣ် ဟ့ၣ်လီၤသးသမူတပှၢ်ဒူၣ်န့ၣ်တဖျါဘၣ်. လၢတမၤနီတမံၤမံၤဘၣ်, ကွၢ်တဒူၣ်န့ၣ်အဖျါလဲလိာ်. ယတဲန့ၣ်သုနၢ်ပၢၢ်လီၤယိာ်, မတဂၤမတဂၤလဲၣ်ယတဲန့ၣ်. ပှၤမ့ၢ်တဲလၢလဲၤကၠီၤတၢ်ဒုးပျီ phone လၢတၢ်ဒုးပျီတဂ့ၤ, ပတဒိတၢ်ဂီၤဘၣ်, ဝံၤန့ၣ်ဒိတၢ်ဂီၤ, တၢ်ဒုးတဝံၤတဘၣ် ပာ်လီၤ, ကဘီယူၤဟဲကွံာ်လီၤ, တဘၣ်သုးခိၣ်သၣ်ဃံထံဘၣ်န့ၣ် ကိညၣ်နဝၤ, လဲၤဘၣ်လဲၣ်ပှၤကညီလၢမၤတၢ်မုာ်မုာ်နီၢ်နီၢ်တဒူၣ်န့ၣ်. ဝံၤန့ၣ်ဆ့ၣ်နီၤတဲဂ့ၤတဒူၣ်န့ၣ် ခးကြီကျိလီၤ. ပအ့န့ခဲလၢာ်လီၤဝဲဒၣ်. တမ့ၢ်လၢပတဲန့ၢ်တၢ်လၢ KTLA အဃိ ပဟံးအနးတမ့ၢ်ဘၣ်. သုဘၣ်ဘှီသုသးနဝၤ. ပှၤတဲသုတဘူၣ်ဘၣ်ဆိယတဲဘူး. တမ့ၢ်ယီၤကဒါဘီဘၣ်. နသုဆိကမိၣ်န့ၣ်လၢ KTLA အိၣ်မူယဲယသိၣ်လီၤဘျီဒုန့ၣ်, သုတဘၣ်ဆိကမိၣ်လၢ စကဲမူကကဲထီၣ်မးမိၢ်, စကဲမူကကဲထီၣ်နီၢ်ဆဲးတိၣ်ဆိကမိၣ်နီတဘျီတဂ့ၤ. ယတကဲဘၣ်. ယကကဲဝဲတၢ်ဒိတၢ်တဲာ်အဂ့ၤတခါလၢပှၤကညီလၢကမၤထံရူၢ်ကီၢ်သဲးလၢခါဆူညါအဂီၢ်လီၤ. တၢ်သၣ်လၢန့ၣ် ယကလဲၤလၢန့ၣ်တအိၣ်ဘၣ်. သ့ၣ်ညါ, ယသ့ၣ်ညါ KTLA န့ၣ် တၢ်ကရၢကရိန့ၣ် အတၢ်ဂံၢ်စၢ်ဘါစၢ်အိၣ်ဒီဒူၣ်. ဘၣ်ဆၣ်သနာ်က့ တၢ်ဂံၢ်စၢ်ဘါစၢ်လၢပသ့ၣ်ညါန့ၣ် ပကဘှီသကိး. ပမ့ၢ်တဘှီဘၣ်, ပကလဲၤသပာ်ဝဲ, ပကလဲၤကပာ်ဝဲ, တၢ်တမံၤမးတကဲထီၣ်ဘၣ်. တၢ်တမံၤမးတကဲထီၣ်ဘၣ်. ပကဘှီသကိး, ပသးတဆံးဘၣ်. အဃိန့ၣ် ပှၤကညီလၢတမၤတၢ်မၤယဒ်သိးဒီးလၢ သုးခိၣ်တဂၤအတၢ်မူဒါ မၤတလၢပှဲၤဘၣ်. ပကဘၣ်သိၣ်လီၤ. ကနၣ်တမုာ်ဘၣ်, မၤစၢၤသုတသ့ဘၣ်. ဘၣ်မနုၤအဃိသတးလဲၣ်, တၢ်အံၤန့ၣ် ပမၤလၢပှၤကိးဂၤဒဲးအဂီၢ်, ပမၤတၢ်ပၢၢ်ဆၢ, တမ့ၢ်ပမၤအိၣ်ပမံၤဘၣ်, တမ့ၢ်ပကဲစးလဲၤမုၢ်စးလဲၤခွါဘၣ်. မတဂၤအိၣ်လဲၣ်လၢ KTLA အပူၤ, လၢမၤတၢ်တဘၣ်ဘၣ်န့ၣ်, ယတဘၣ်သ့ၣ်ညါနီတဂၤဘၣ်. ယသ့ၣ်ညါယတဲလီၤဂ့ၢ်လၢ social media ခိၣ်လၢပျီ, န့ၢ်တၢ်မၤစၢၤ တန့ၢ်တၢ်မၤစၢၤ တစ့ၣ်ဝံၤစၢ်ဘၣ်. မၤတၢ်တဘၣ်ဘၣ် တဲလၢမၤတဘၣ်ဘၣ်လီၤ. မၤဟးဂီၤတၢ်လီၤအိၣ်ဖဲန့ၣ်. သုကတဲပှၤကညီတနီၤ ကတဲစကဲမူစးအီၣ်ယီၤကဘီဒံး ယတယီၤဘီဘၣ်. ယသ့စးတဖီၣ်နီတဘျီဘျီဘၣ်. တၢ်ကရၢကရိကိးခါဒဲး ယဟးဃုထံသ့ၣ်ညါ, တၢ်ကရၢကရိကီၢ်ကရူၢ်ဒဲး ယဃုထံသ့ၣ်ညါန့ၣ်, တၢ်ကရၢကရိ KTLA ကီၢ်သူလ့ၤသုးမုၢ်ဒိၣ်တဖုလီၤ. လၢအဆၢထၢၣ်လၢတၢ်မ့ၢ်တၢ်တီ, လၢအတပာ်သဲးလၢ mafia, တပာ်သဲးလၢဃဲသဲယီၢ်, တပာ်သဲးလၢမ့ၢ်အီလဲဘၣ်န့ၣ် အတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် ဒ်သိးဒီးကဂ့ၤထီၣ်န့ၣ် ယကဂုာ်ကျဲးစၢး ခိၣ်နၢ်လၢတၢ်ကူၣ်ဘၣ်ကူၣ်သ့အိၣ်ဒီဒူၣ်, ခိၣ်နၢ်လၢအိၣ်ဒီး အဝဲဒၣ် knowledge အိၣ်ဒီး skills သ့ၣ်တဖၣ်န့ၣ် အိၣ်ဒီဒူၣ်. ပတလိၣ်ဘၣ်ပှၤကညီအါဘၣ်. ပလိၣ်ဘၣ်ပှၤကညီလၢဒိကနၣ်တၢ်. ပှၤကညီအါနာ်က့အါကလီလီၤ. မ့ၢ်တဒိကနၣ်တၢ်ဘၣ်န့ၣ် ကဲထီၣ်တၢ်လီၤမုၢ်လီၤဖးယဲလီၤ. ကဲထီၣ်တၢ်အ့ၣ်လိာ်ယဲအံၤလီၤ. အဘျုးတအိၣ်ဘၣ်. မၤတမုာ်ဘၣ်ဟးထီၣ်. ပှၤကညီလၢဟ့ၣ်လီၤသးနီၢ်နီၢ်, ပှၤကညီလၢကမၤတၢ်လၢတၢ်ပၢၢ်ဆၢပူၤနီၢ်နီၢ်, ပှၤကညီလၢသးကၢၢ်ဆၢတၢ်ပၢၢ်ဆၢလီၤ. ပှၤတူၢ်လိာ်ဝဲ. ပှၤတဘၣ်ဟဲမၤအီၣ်တၢ်ပၢၢ်ဆၢနီတဂၤဘၣ်လၢ KTLA အပူၤ. မၤတၢ်တဘၣ်ဘၣ်, မၤပိာ်ထီၣ်တပျီ. တၢ်ကရၢကရိကီၢ်သူလ့ၤသုးမုၢ်ဒိၣ်အံၤ ပှၤဂုာ်ကျဲးစၢးမၤဟးဂီၤ, ပှၤဂုာ်ကျဲးစၢးတဲဟးဂီၤတုၤဃုာ်လၢသုခိၣ်သုနၢ်သုသုးခိၣ်ကျၢၢ်, သုမ့မ့ၢ်ပှၤကညီတဂၤလၢလၢ အဲၣ်ခိၣ်အဲၣ်နၢ်န့ၣ် တၢ်အိၣ်မူလၢမုၢ်မဆါတနံၤညါ ဘၣ်ဃးဒီးခိၣ်နၢ်ယဘၣ်အိၣ်မူဒ်လဲၣ်န့ၣ် သုကဘၣ်ကြၢးမၤလိထီၣ်သုသးတစဲးတစဲးလံ. နဝါ ပှၤကညီလၢလၢထီၣ်လၢလဲခိၣ်ဆူၣ်တဒူၣ်န့ၣ် တဲသု, ပှၤကညီလၢအထီၣ်လၢလဲခိၣ်ဆူၣ်တဒူၣ်န့ၣ် သုတဘၣ်လိၣ်ပာ်ဒိၣ်နီတဂၤတဂ့ၤ. KNLA ယဲန့ၣ်လီၤ, KTLA ယဲန့ၣ်လီၤ, DKBA ယဲန့ၣ်လီၤ. တၢ်ကရၢကရိ သုးမုၢ်ဒိၣ်ကိးဖုဒဲးလၢ KTLA အဝဲဒၣ်သုးမုၢ်ဒိၣ်ကိးဖုဒဲးန့ၣ် လၢအထီၣ်လဲခိၣ်ဆူၣ်တဒူၣ်န့ၣ် သုတဘၣ်လိၣ်ပာ်ဒိၣ်နီတဂၤတဂ့ၤ. ပှၤတဒူၣ်န့ၣ် မလီၢ်လ့မလီၢ်စါလဲၣ်လဲၣ်လီၤ. သူအီၤတသ့ဘၣ်. ပှၤကညီလၢသုသူအီၤသ့န့ၣ် လၢသုတထံၣ်ဘၣ်လၢလဲခိၣ်နီတဘျီဘျီဘၣ်တဒူၣ်န့ၣ် တဲသု. အအံၤပှၤကညီလၢဟဲစးယၤယဲယံာ်အဂ့ၢ်န့ၣ် ယဟဲရှဲပၠးန့ၣ် သုပဲာ်ထံနီၤဖးက့ၤ, ဒီးအမါတၢ်တဲ, ဒီးအတၢ်တူၢ်ဘၣ်, ဒီးသုးခိၣ်စၢ်လိန့ၣ် ပှၤအ့န့အီၤခီဖျိလၢ အပျဲၢ်တဲလီၤလၢ အဝဲဆါအီၣ်ကျိခံခိၣ်ဝံၤ ပှ့ၤအီၣ်ယ့ၣ်ခါန့ၣ် တဆါဘၣ်ဒီးတဲလၢတဆါဘၣ်ယါ, လဲၤတဲလီၤသးကညီၤလီၤသးယကဲန့ၣ်ဒီးဘျီဒုဒီး အဝဲကဲထီၣ်က့ၤဝဲဒၣ် တၢ်ပဲာ်ထံနီၤဖးထီထီၣ်ဒီးဝဲဒၣ်န့ၣ် ပှၤကဆိကမိၣ်လၢပှၤဒုးပမၤစၢၤအီၤကျိဒီး ဟးဆါအီၣ်ကလဲၣ် ပှၤကတဲက့ၤဝဲဒၣ်ကဲန့ၣ် တမ့ၢ်ယါ. အဃိန့ၣ် တၢ်ဂ့ၢ်တၢ်ကျိၤန့ၣ် ဒ်န့ၣ်လီၤအသံန့ၣ် ဘၣ်ဆၣ်နာ်က့လၢပှၤတဲလၢစၢ်လိခးသံအီၤတခါန့ၣ် တမ့ၢ်ယအိၣ်ဃူစၢ်လိဘၣ်. အတမ့ၢ်ဘၣ်. ဖဲကျိပိာ်သီၣ်န့ၣ် စၢ်လိန့ၣ်အိၣ်လၢအမါဖဲန့ၣ်လီၤ. ယဲယံာ်အမါန့ၣ် ယဲယံာ်အမါကိးအီၤဒံး. သုမ့ၢ်တနာ်ယၤဘၣ်ဒီး သုလဲၤစးအမါန့ၣ် ယဲယံာ်အတၢ်ဂ့ၢ်န့ၣ် တတဲန့ၣ်လီၤ. အစံၣ်ညံၣ် ဘျီခံခါတခါန့ၣ် ပှၤသ့ၣ်တဖၣ်န့ၣ်ခီဒုန့ၣ် အသူကသံၣ်က့ၤ အီအါတလၢဘျီခိၣ်နူာ်န့ၣ် ဟဲဒံးခဲထီၣ်က့ၤ တၢ်ဆိကမိၣ်အါထီၣ်အံၤ depression အီၣ်အံၤ ဘၣ်ဆၣ်သနာ်က့သုးဖိယဲယံာ်တဂၤအံၤန့ၣ် အဝဲတီလၢအသုးခိၣ်စၢ်လိထဲလဲၣ်တုၤလၢအလဲအသးသမူလၢစၢ်လိသးသမူ အတဲလၢပှၤကလဲၤမၤသံစၢ်လိန့ၣ် အလဲက့ၤလၢအသးသမူန့ၣ် အံၤအသံနာ်က့ မ့ၢ်ဘၣ်သးမၤသံစၢ်လိ ဘၣ်မၤသံစၢ်လိလီၤမ့ၢ်ယါ. အဃိန့ၣ် အဝဲလဲနာ်က့အခီပညီန့ၣ် အလဲလၢ အပာ်တ့ၢ်အဖိအမါန့ၣ် အသးတိာ်, အပာ်တ့ၢ်အသုးခိၣ်တဂၤန့ၣ် အသးတတိာ်ဘၣ်န့ၣ် သုဆိကမိၣ်ဝဲ ယဲ KTLA န့ၣ် အသုးခိၣ်ပှဲၤဂၤလဲၣ်မၤတၢ်ကမၣ်န့ၣ် ယကပိာ်ထိလီၤခဲလၢာ်လီၤ. ဝံၤန့ၣ် ကမျၢၢ်ထံဖိကီၢ်ဖိပဲာ်ထံနီၤဖးက့ၤ သုတဘၣ်ဆိကမိၣ်လၢယကပာ်ဘံၣ်ပာ်ဘၢဝဲသ့ၣ်ဂ့ၢ်တဂ့ၤ. ပှၤတဂ့ၤပှၤတဝါဘၣ် ပှၤတပာ်လၢပှၤကျါဘၣ်. ပတဘုၣ်အါထီၣ်ဘၣ်. အိၣ်မုာ်တဂၤလီၤခဲကဲ, အိၣ်စၢ်လိတဂၤန့ၣ်ကဒံဒၣ်, တမံၤမံၤစၢ်လိ ခံမံၤမံၤစၢ်လိ လီၤဘှံးလၢလံဒီး ဝံၤန့ၣ် အဝဲသ့ၣ်မၤဒီးတၢ်ကမၣ်တစဲးန့ၣ် ပှၤတဲခံစဲးန့ၣ် အဝဲသ့ၣ်မၤဝဲမုာ် လၢပှၤကွၢ်အဝဲသ့ၣ်တမုာ်ဘၣ်ပၠးလံ အဝဲသ့ၣ်အိၣ်မူပၠးယဲသိးဒီးလၢ အဝဲ မီၤဆံၣ်သူး အဝဲဒၣ် casino ယိာ်န့ၣ် ပဆၢထၢၣ်တန့ၢ်ဒံးဘၣ်ဒီး ပခိၣ်ပနၢ်ပှၤတဲတဘၣ်ဘၣ်လံဒီး ပကဘၣ်အိၣ်မူဒ်လဲၣ်န့ၣ် မၤလိထီၣ်သးက့ၤမး. ကဲသိးဒီးသုတံၢ်သုဖိအိၣ်မူမ့ၢ်တဘၣ်ဘၣ်န့ၣ် ပှၤတဲလၢအမိၢ်အပၢ်မ့ၢ်ဧါ. ကဲသိးဒီး ပှၤတတဲသုဘၣ်န့ၣ်ဟီဒုး နသုဘၣ်မၤသုပတံၢ်သုဖိအိၣ်မူမ့ၢ်မုာ်နီၢ်န့ၣ် ကဲသိးစၢ်လိန့ၣ် ပှၤတဲသုးခိၣ်ကျၢၢ်လဲလိာ်လၢမနုၤလီၤစၢ်လိအဃိ, ပှၤအါဂၤအဃိန့ၣ် တစဲးတမှဲလီၤ. ဝံၤန့ၣ် တုၤလၢတချုးလၢလၢဟအနိသံဒံးဘၣ်န့ၣ် စၢ်လိဆၢန့ၢ်ပၠး အနိတၢ်ကလုၢ်တခါဒံး အကိး အနိတခါဒံး လၢလါထီၣ် 6 သီန့ၣ် မ့ၢ်အနိလဲၤထံၣ်အီၤန့ၣ် အဆၢသွဲးလၢအနိမတၤဒုးအိၣ်လဲၣ်န့ၣ် နဂ့ၢ်အါထီၣ်မးအါထီၣ်လီၤစၢ်လိ. ဝံၤန့ၣ်ဖဲအံၤန့ၣ် ယဲၢ်ပူၤန့ၣ် ပှၤတဲလၢဆ့ၣ်လီၤနတၢ်ကလုၢ်ဒံး, ယတလဲၤတဲဘၣ်တၢ်လၢနနီတထံၣ်ဘၣ်. နလဲၤဟးဃုအဝဲဒၣ် အနိန့ၣ် လူၢ်ယတဲလီၤတၢ်ကစီၣ်ဒံးဘၣ်န့ၣ်ဒံး. ဝံၤန့ၣ်ပှၤတဲနၤ မၤတၢ်န့ၣ် က့ၤထီၣ်ကၠီၤလဲၣ်လဲၣ်န့ၣ် နတကနၣ်တၢ်ဘၣ်, တကနၣ်တၢ်နီတမံၤမံၤဘၣ်. တၢ်ဒိကနၣ်တအိၣ်နီတမံၤမံၤဘၣ်. တမၤတၢ်ဂ့ၤနီတမံၤမံၤဘၣ်. တၢ်အံၤအိၣ်လၢသုးခိၣ်ကျၢၢ်တဂၤန့ၣ် ပှၤအဲၣ်ဒိးသုးခိၣ်ကျၢၢ်တဂၤန့ၣ် အဃိန့ၣ်လီၤနဟူဧါ. သုမ့ၢ်တအိၣ်လၢတၢ်သးပှၢ်တဂၤဘၣ်န့ၣ် ပှၤစံၣ်ဖျိးသုလၢာ်လၢထုးလံ. ပအဲၣ်မိၢ်အဲၣ်ပၢ်န့ၣ် ဘၣ်ဒိကနၣ်တၢ်, ဝဲအံၤတမ့ၢ်ဧါ. ယဘၣ်ဟဲမၤလၢဝဲယတၢ်ဆၢကတီၢ်လၢအ့န့စၢ်လိန့ၣ် သုးခိၣ်သ့ၣ်နကိးတလီၤလၢ တဂ့ၤဘၣ်ဒုးတမ့ၢ်ဘၣ်ဂ့ၤ, ဖးတူၢ်ဖးတံၢ်, အီသံးအီမ့ၤတဂ့ၤ, အီတသ့ဘၣ်ဒုးပတဲအီသံး, တၢ်အံၤတမ့ၢ်လၢအလီၢ်ဧါ, အါတလၢ, တၢ်တဘၣ်ဘၢပတထံၣ်ဘၣ်နီတဘျီဘၣ် သုးဖိယဲၢ်ပှၤသုးဖိ, သုးတၢ်သိၣ်တၢ်သီအိၣ်ကဲတထံၣ်ဘၣ်နီတဘျီ. ပှၤထီၣ်လဲၤလဲၤခိၣ်ဆူၣ်တူၢ်တူၢ်န့ၣ်တဲသု, ပာ်ဒိၣ်ပာ်ထီနီတဂၤတက့ၢ်. လဲၤလၢတၢ်ဒုးပျီပူၤန့ၣ် ဟးစံၣ်တမူယဲသိးဒီး အဝဲဒၣ်ဟထိၣ်ဒံးလီၤ. တကျိၤတကျါဘၣ်. Overlay မ့ၢ်ဝဲ, မ့မ့ၢ်လၢ တဘျီပတတဲဘၣ်, ခံဘျီပတတဲဘၣ်, every day မၤစၢၤတကဲဘၣ်တမ့ၢ်ဘၣ်, မၤစၢၤကဲ, ဘၣ်ဆၣ်သနာ်က့န့ၣ် ကဘၣ်မ့ၢ်ဝဲဒၣ်လၢ အိၣ်မူလီၤဂာ် ပှၤကညီအိၣ်မူလီၤဂာ်ခိၣ်နၢ် လိၣ်ကိၢ်ဘၣ်, ယဃုန့ၢ်နသုသရၣ်ဝံၤလံ, ဘိတဒူၣ်န့ၣ် ကိးလီၤသးလၢ ဘိမတၤဒု ဘိမတၤဒု ဘိမတၤဒုတဒူၣ်န့ၣ် လၢတသ့ၣ်ညါတၢ်သိၣ်တၢ်သီဘၣ်ဒ်န့ၣ် ဃုန့ၢ်သုသရၣ်ဝံၤလံနဟူဧါ, သုကဘၣ်က့ၤထီၣ်ကဒါ ဘိသ့ၣ်ဒါကိးဂၤဒဲး ထီၣ်တမုာ်ဘၣ်န့ၣ်ထွဲထီၣ် ရှင်းရှင်းလီၤ. ထီၣ်မ့ၢ်တထီၣ်ကဒါတၢ်သိၣ်လိမ့ၢ်တမုာ်ဘၣ်, သုမ့ၢ်ဆိကမိၣ်လၢ ယကဲသုးခိၣ်လံ ယဘၣ်က့ၤထီၣ်ကဒါတၢ်သိၣ်လိ ယတထီၣ်ဘၣ်, ထီၣ်တမုာ်ဘၣ်န့ၣ်ထွဲထီၣ်. ဘၣ်မနုၤအဃိသတးလဲၣ်, ခိၣ်နၢ်တဂၤန့ၣ် အက့ၢ်အကီကဘၣ်အိၣ်, ခိၣ်နၢ်တဂၤန့ၣ် ခိၣ်နၢ်တၢ်ဖံးတၢ်မၤကဘၣ်သ့ၣ်ညါ, ခိၣ်နၢ်တဂၤန့ၣ် ခိၣ်နၢ်တၢ်ရဲၣ်တၢ်ကျဲၤကဘၣ်သ့ၣ်ညါ. သုကဘၣ်က့ၤထီၣ်ကဒါ ဘိသ့ၣ်ဒါ, သုကဘၣ်က့ၤထီၣ်ကဒါသုးတၢ်မၤလိလၢအခီၣ်ထံးကိးဂၤဒဲးလီၤ သုတဒူၣ်န့ၣ်. ယတ sick, I'm not so sick of the Karen people. ပမ့ၢ်ထံၣ်ပ Karen people, ပမ့ၢ်ထံၣ်ပပှၤကညီဖိလီၤတိၢ်လီၤကၤ, ပမ့ၢ်ထံၣ်ပပှၤကညီဖိအတၢ်ဂံၢ်စၢ်ဘါစၢ်န့ၣ်, ပကဘၣ်မၤဂ့ၤထီၣ်ဒ်လဲၣ် ပကဘၣ်ဆိကမိၣ်အီၤ. တဘၣ်မ့ၢ်လၢ I'm so sick, I will be out. It's not like that. No, it's not like that. ပှၤကညီတနီၤနီၤန့ၣ် တဲဒၣ် သုပှၤကညီတဃူတဃိဘၣ် ယကမၤဃုာ်တကဲလၢၤဘၣ်, မတၤဒုဒ်န့ၣ် ယကလဲၤမၤဃုာ်လၢကလုာ်ဂၤဂၤ, သုပှၤကညီတဃူတဃိဘၣ် ယမၤစၢၤဒၣ်ဘျုးဘၣ်. သုပှၤကလုာ်တဃူတဖိးဘၣ်န့ၣ် သုမ့ၢ်သ့ၣ်ညါန့ၣ် သုဘၣ်ဟးဃုန့ၢ်ဝဲ technique လၢနကဘၣ်ထိၣ်ဃူထိၣ်ဖိးဒ်လဲၣ်. တဘၣ်မ့ၢ်လၢနကဘၣ်ပာ်တ့ၢ်ဘၣ်. နမ့ၢ်ပာ်တ့ၢ်ဘျီဒုန့ၣ် အကအါထီၣ်မ့ၢ်ယၤ အကလီၤမၢ်ပၠးဒံးနပှၤကလုာ်န့ၣ်. တၢ်သ့တၢ်ဘၣ်မ့ၢ်အိၣ်ဒီးနၤန့ၣ် နကဘၣ်ဂုာ်ကျဲးစၢးလၢအဂ့ၤကတၢၢ်ဃီ. တဘၣ်မ့ၢ်လၢ နတမၤဃုာ်ဘၣ် တမ့ၢ်ဘၣ်. နကဘၣ်မၤဃုာ်, နကဘၣ်မၤဂ့ၤထီၣ်အဝဲသ့ၣ်, နကတၢ်လၢနသ့ၣ်ညါသ့ၣ်တဖၣ်န့ၣ် နကဘၣ်နီၤလီၤခီလီၤလၢအဝဲသ့ၣ်အိၣ်, ဒ်န့ၣ်မးအဝဲသ့ၣ်တၢ်သ့ၣ်ညါနၢ်ပၢၢ်သ့ၣ်တဖၣ်ကအါထီၣ်, မ့ၢ်တအါထီၣ်ဘၣ်တဂၤခံဂၤနာ်က့ တဘၣ်လိၣ်နီတမံၤဧါ, မ့ၢ်အါထီၣ်အါန့ၣ်မးန့ၣ် အဝဲဒၣ်တၢ်လၢတဘၣ်သးဟံးန့ၢ်တၢ်သိၣ်လိအဒူန့ၣ် ပနီၣ်ဟးအဝဲဒၣ် percent မ့ၢ်အါန့ၣ် ပလဲၤထီၣ်လဲၤထီလီၤ. ကဲသိးမးမိၢ်တဲဒီး ဒီကရင်လူမျိုးက ထောက်ပံ့ ဒီကရင်ပြည်နယ်မှာ မထောက်ပံ့နဲ့, ကရင်ပြည်နယ် မထောက်ပံ့နဲ့ဆိုရင် မင်းအောင်လှိုင် စစ်ကောင်စီအောက်မှာပဲ တစ်သက်လုံးနေပေါ့, ငါတို့ကတော့ မနေနိုင်ဘူး, ကိုယ်လုပ်တတ်သမျှ ကိုယ်လုပ်မယ်နော်, ပကမၤသ့တမျၢ်ဘၣ်မၤစၢၤ ပဘၣ်မၤ ယတဟ့ၣ်အရှုံးဘၣ်. ယပှၤကလုာ်တဃူတဖိးဘၣ်ဆိ ယတဟ့ၣ်အရှုံးနီတဘျီဘျီဘၣ်. ယပှၤကလုာ်န့ၣ် KTLA မံၤထီၣ်သၣ်ထီၣ်ဒၣ်ဝဲ, အဂ့ၤအိၣ်ဒီဒူၣ်, တၢ်ကရၢကရိပှဲၤဖုလဲၣ်န့ၣ် တၢ်ကဘံၣ်သဘံၣ်သဘုၣ်အိၣ်ခဲလၢာ်လီၤ. တဟ့ၣ်အရှုံးဘၣ်. ကမၤဂ့ၤထီၣ်ခီ ပကဘၣ်မၤဂ့ၤထီၣ် ပကဘၣ်ဟ့ၣ်နီၤခီလီၤလိာ်သး တၢ်ကူၣ်ဘၣ်ကူၣ်သ့, ဘၣ်ဟ့ၣ်နီၤခီလီၤသး တၢ်သ့တၢ်ဘၣ်. နပှၤကလုာ်ဒီးတလၢတပှဲၤဘၣ် နသ့ၣ်ညါ, လီၤမုၢ်လီၤဖးနသ့ၣ်ညါ, နကပာ်တ့ၢ်အီၤ, တၢ်န့ၣ်တလီၤဖးအါထီၣ်ယၤ, တထူၣ်ဆၣ်လဲၣ် နမၤလီၤမၢ်ဝဲနပှၤကလုာ်ယၤ, ဟ့ၣ်အရှုံးဘၣ်. မီၤဆံၣ်သူၤလဲၤထီၣ်ဝဲ မီၤဆံၣ်သူၤကျဲထီၣ်ဝဲ, ပတဟ့ၣ်အရှုံးဘၣ်, ပကပလဲၤယဲလီၤ. ပတပာ်လီၤစုကဝဲၤနီတဘျီဘျီဘၣ်. သ့ၣ်ညါ. ယတဲသုရှင်းရှင်းလီၤ. ယတဲသုရှင်းရှင်းလီၤ. ပှၤကညီတနီၤနီၤလၢအဝဲတဲလၢယဟးဟ့ၣ်လီၤတၢ်ကလုၢ် ဟးမၤသံဟးမၤဝီပှၤညီ, ယတဟးဟ့ၣ်လီၤတၢ်ကလုၢ်ဒ်န့ၣ်ဘၣ်. ယတဲတၢ်ကစီၣ် ယတဲတၢ်ကစီၣ်လီၤ. ဘၣ်ဆၣ်သနာ်က့ သုမ့ၢ်ဘၣ်သးမၤယၤလၢ ခိးလၢမတၤဒ် သုဘၣ်သးပၢန့ၢ်ယၤလၢထိးပူၤမတၤလဲၣ် သုတဲလၢယၤန့ၣ် ယအိၣ်လၢအစဲးဆိးလံဧါ. သုတဲယၤလၢခီဖျိလၢယတၢ်တဲအဃိန့ၣ် ယအိၣ်လၢအစဲးဆိး, ဆိကမိၣ်ယကဲအီၣ်ဆၣ်ဆူၣ်ကံန့ၣ် ကဲသိးယၤအံၤန့ၣ် ဖဲသုကမၤ ယတပတုာ်ယတၢ်ကစီၣ်ဘၣ်. သုမၤယၤ ယလဲၤအိၣ်လၢထီၣ်ပူၤသ့ၣ်ဂ့ၤ, ယမ့ၢ်ဘၣ်လဲၤအိၣ်လၢထီၣ်ပူၤသ့ၣ် ယလဲၤအိၣ်ထီၣ်ပူၤသ့ၣ် ယတဲတၢ်ကစီၣ်မ့ၢ်န့ၣ် တဲဒံး သုဘၣ်သးမၤယၤဖဲလဲၣ် မၤခီ, ယဲယၤန့ၣ် သ့မထူန့ၢ်မထူလီၤ. ယအိၣ်မူဒီး ယဘၣ်ဖံးဘၣ်မၤကိးနံၤဒဲး သူၣ်စိသးစိ, ယသံအီၤဒီး အဝဲကပူၤဝဲဒံးအသ့ၣ်ညါ, သ့မထူမန့ၢ်မထူဘၣ်, ဘၣ်လိၣ်ဆ့လဲၣ်လိၣ် ယစ့ခီသုတမ့ၢ်ဘၣ်, ယတၢ်လီၤသးတမ့ၢ်ဘၣ်. ပှၤကညီလၢသွံၣ်ကၠီၤကျါန့ၣ် ယတပာ်ဘၣ်. ပှၤကညီတနီၤဆိကမိၣ်လၢသုးခိၣ်စၢ်လိၤအိၣ်မူယဲန့ၣ် စကဲမူစ့ၢ်ကပျဲၢ်, စ့ပျဲၢ်န့ၣ်, ဘၣ်ဆၣ်သနာ်က့တလီၤဃံၤနီတဘျီဘျီဘၣ်. KTLA ကအိၣ်မူယဲလဲၣ် စၢ်လိၤတဂၤအဃိ, စၢ်လိၤအခါ, တမ့ၢ်စၢ်လိၤဘၣ်လၢအခါဃၢၤန့ၣ် တၢ်အိၣ်လၢအကထိမးကထိ. အဃိန့ၣ် ယတၢ်အိၣ်မူန့ၣ် ယတဲသိးမးမိၢ်လၢနီၢ်ဆၢၣ်တိၢ်ဘၣ် ယတဲသု, တၢ်သဘံၣ်သဘုၣ်ကအိၣ်တစဲးဖိ, ယကထံၣ်တၢ်လီၤတိၢ်လီၤကးတစဲးဖိ, တၢ်လီၤတိၢ်လီၤကးဝဲန့ၣ် တမၤလဲၤထီၣ်လဲၤထီယၤဘၣ်ယဲ, ယကဟးမၤလၢယမံၤအိၣ်လီၤ, ယတမၤဘၣ်, ယမံၤလိၣ်ဘၣ်ဆိ, စကဲမူမံၤဟူဟီၣ်ခိၣ်ဒီတဖျၢၣ်, ဃဲသဲမုၣ်ဂၤမတၤလဲၣ် ဃဲသဲမုၣ်ဒၣ်ဝဲ ယတဲသုပူၤလံ, ကဲသိးဒီးပှၤမၤတၢ်ပၢၢ်ဆၢ ပှၤမၤ politics မ့ၢ်ဂ့ၤ, ပှၤမၤတၢ်ပၢၢ်ဆၢ ပှၤမၤမတၤဒ်လဲၣ် ပှၤကဲသုးမ့ၢ်ဂ့ၤန့ၣ် ပှၤခီလီၤလၢတၢ်သံ, အဝဲဒၣ်တၢ်သွၣ်ခိၣ်တခီလံပှၤခီန့ၣ်, ကယဲအံၤလီၤ ယဲယၤနာ်က့, ပှၤလီၢ်ကီယၤဒီဒူၣ်လၢယိၤကီၢ်န့ၣ်, သ့မထူန့ၢ်မထူလီၤ ယတဲနၤ, ဘၣ်အိၣ်ထီၣ်ပူၤလဲၣ်အိၣ်လီၤ. အိၣ်အစဲးဆိ ဆိကမိၣ်အီၣ်ဆၣ်ဆူၣ်ကံဒီးတၢ်အံၤ, ဘၣ်လီၤသုပာ်ကဲယၤ ယဲသိးမ့ၢ်အီၣ်ဆၣ်ဆူၣ်ကံညါလၢ်, ဟါ, သုဘၣ်ပာ်ယၤလၢအစဲးဆိန့ၣ်, တၢ်လၢယကဘၣ်ရင်ဆိုင်န့ၣ် ယကရင်ဆိုင်ခဲလၢာ်ခဲဆ့လီၤ. လၢယကနီၣ်စိးအဂီၢ်န့ၣ် ဆိကမိၣ်နီတဂၤဂၤတဂ့ၤ. ယပှၤကလုာ်ဒီးယထံၣ်တၢ်လီၤတိၢ်လီၤကးဒီး ယတမၤဂ့ၤထီၣ်ဘၣ် ယကဆီၣ်တံၢ်အီၤ, ဝံၤလီၤယကပာ်တ့ၢ်ဝံၤအီၤ, ဝံၤယကဟးမၤစၢၤလၢကလုာ်ဂၤ, ဝံၤယကဟးမၤစၢၤလၢခိၣ်နၢ်လၢဆၢထၢၣ်လၢတၢ်တမ့ၢ်တတီဘၣ်, မၤဖံယါဃဲသဲခိၣ်ဃဲသဲခွါ လီၤကတူာ်လီၤကတာ်တဒူၣ်န့ၣ်န့ၣ်, no. ယပှၤအိၣ်သၢဂၤနာ်က့ မ့ၢ်ဆၢထၢၣ်လၢတၢ်မ့ၢ်တၢ်တီန့ၣ် ယကဆၢထၢၣ်တၢ်မ့ၢ်တၢ်တီလီၤ. နၢ်ဟူဧါ. နသုဆိကမိၣ်န့ၣ် ယမၤတၢ်ပၢၢ်ဆၢအံၤန့ၣ် I'm losing what? I'm losing a lot of stuff. ယတဲတၢ်ကစီၣ်နာ်က့ ယတၢ်အိၣ်မူအပူၤ ယရှုံးတၢ်ပှဲၤမံၤလဲၣ် ဒီဒူၣ်, ယတလိၣ်ကီဘၣ်, ယကွၢ်လီၤစီၤဘၣ်အူကၠံ, စီၤဘၣ်အူကၠံကမၤထီၣ်တၢ်ပၢၢ်ဆၢန့ၣ် ဆါလီၤဟီၣ်ခိၣ်ဟီၣ်ဒ့ဟီၣ်ခဲလၢာ်ခဲဆ့, စီၤဘၣ်အူကၠံမၤထီၣ်တၢ်ပၢၢ်ဆၢ, မ့ၢ်ဧါ. အဃိန့ၣ် လၢစကဲမူတဂၤ, နကဟဲဆ့ဆီၣ်လၢကလီကလး, စၢ်ပၠးမး, မ့ၢ်ကဲထီၣ်နီၢ်ကီၢ်ဂ့ၤ တကဲထီၣ်နီၢ်ကီၢ်သ့ၣ် ကတနီၤစိၤန့ၣ် ဆိကမိၣ်တဂ့ၤ, သ့မထူန့ၣ်မထူ, ယတလိၣ်ကီယသးသမူ, အိၣ်မူသ့ၣ်အိၣ်မူဘျဲလံက့ ပှၤကညီတဂၤတုၤလၢမ့ၢ်မၤတၢ်မၤယဲၢ်န့ၣ်ယၤ, အကသံခဲမုၢ်ဆ့ၣ်ခဲမုၢ်ဟါတသ့ၣ်ညါလီၤအသးဘၣ်. အဃိန့ၣ် ကအိၣ်မူပျီပျီသ့, ပျီပျီန့ၢ်သ့ခဲလီၤယၤအံၤ. အဃိန့ၣ် မၤဂ့ၤထီၣ်သုသး မၤဂ့ၤထီၣ်နသုသးခီ, သုတမၤဂ့ၤထီၣ်သုသး ယတဲအၢတဲသီသုလၢပျီၢ်, KTLA ယၤ, သုအိၣ် KTLA သုအိၣ်မ့ၢ်သ့အိၣ်, အိၣ်တသ့ဘၣ်န့ၣ် အိၣ်တဂ့ၤ. They only say to scare me. I don't care, sister, you know. ယအိၣ်မူနာ်က့ ယကမၤမနုၤလဲၣ်, ယဘၣ်အိၣ်မူလၢ ယီၢ်ဒ့ဆါ ခိၣ်သၣ်ဃံဆါ မုၢ်တဝါလါတဝါ ယမံတဘျဲ မတၤဒုတဘျဲ ယဘၣ်လဲၤတၢ်မၤ, ယဘၣ်ဆၢထၢၣ်နၣ်ရံၣ် 10 ဘၣ်လဲၣ်. တထူဆါလၢလဲၤမၤ, တထူဆါလၢလဲၤတဲလၢသ့ၣ်ကဆၢဘၣ်. ဟဲတဲစကဲမူ, တဲတဲတုၤလၢထးခိၣ်ထံယွၤ, တဲတဲတုၤလၢမဲပီၤ, စ့ဝံၤစါဘၣ်. တၢ်တဲအိၣ်တဲလီၤ. အိၣ်တဂၤဒံး, တနံၤညါအံၤ, ထံၣ်ဘၣ်တၢ်မျိုးမျိုး, တနံၤညါဟဲစဲးယၤ phone, တဲဒၣ်နမ့ၢ်ဆံတဲဆါသုးခိၣ်ဒးဘီလဲၣ် သုးခိၣ်အဲၣ်စ့ဝါန့ၣ် သးကဆိၣ်သံနၤ, နဆိၣ်ယၤမ့ၢ်သံန့ၣ် ဆိၣ်တထံၣ် ဆိၣ်ယၤမ့ၢ်သံဆိၣ်ထံၣ်ယဲ. အဃိန့ၣ် သုးမုၢ်သံၣ်ဘိနာ်က့န့ၣ် ပကဘၣ်သိၣ်လီၤသီလီၤ မ့ၢ်အိၣ်န့ၣ်ဘၣ်သိၣ်လီၤ. အအံၤ ဘၣ်ဃးဒီးယဲယ့ၢ်ဂ့ၢ်န့ၣ် သုပဲာ်ထံနီၤဖးဂ့ၤ, တၢ်ဂ့ၢ်လၢယတဲတဟါညါအံၤန့ၣ် တၢ်မ့ၢ်တၢ်တီလဲၤလဲၤလီၤ. ယတဲဘၣ်တၢ်လၢအမါ, ဒီးယသ့ၣ်ညါတၢ်ဂ့ၢ်တၢ်ကျိၤလၢတၢ်ဆီၣ်သနံးပိာ်စးလိလၢတၢ်ဂ့ၢ်တၢ်ကျိၤမနုၤလဲၣ် ရှင်းပြသုဝံၤလၢာ်လံ. ဝဲန့ၣ်အိၣ်တ့ၢ်က့ၤလၢသုတၢ်ဆိကမိၣ်အဖီခိၣ်လီၤ. အဃိန့ၣ် သုသ့ၣ်ညါယဲယ့ၢ်လံဒီး သုတလိၣ်ဟဲ message ယၤ အဂၤတကလီၢ်, ယဲယၤခီၣ်ထံးန့ၣ် ယသ့ၣ်ညါ ဘၣ်ဆၣ်သနာ်က့န့ၣ် ပှၤတဲလၢခးသံလိာ်သး ယသ့ၣ်ညါလၢအသံတခါလီၤ. လၢတၢ်ဂ့ၢ်တၢ်ကျိၤလၢမတၤဒ်လဲၣ်ဒ်တသ့ၣ်ညါဘၣ်, ယက့ၤကွၢ်က့ၤ live ယတဲဘၣ်တၢ်လၢအမါ, ပှၤတဂၤလၢအမ့ၢ်တခးသံလီၤ ပှၤတဂၤလၢအမ့ၢ်တခးသံလီၤအသးဘၣ်ခီဒုဒီး အကက့ၤတဲပလီၢ်အမါလၢ ကွၢ်ဖိမ့ၢ်ဂ့ၤ မနုၤလဲၣ် က့ၤနၢမူအဖိအမါ မိၢ်မိၢ်နီၢ်နီၢ်ဝံၤမးဒီး အဝဲဟးထီၣ်, ဟးထီၣ်နာ်က့အမါတဆိကမိၣ်လၢကမၤယံၤဘၣ်န့ၣ်ဧါ. အဃိန့ၣ် က့ၤဆိကမိၣ်ပဲာ်ထံနီၤဖးက့ၤသုနီၤ. မ့မ့ၢ်လၢပှၤတဲလၢစၢ်လိမၤသံတခါန့ၣ်ဒုး တမ့ၢ်စၢ်လိမၤလၢ, စၢ်လိမ့ၢ်မၤတမၤဒုး တမ့ၢ်စၢ်လိမၤလၢအစုဘၣ်ဒုး ပသ့ၣ်ညါလီၤ. တၢ်ဖဲန့ၣ်ခါ ကျိသီၣ်န့ၣ် စၢ်လိအိၣ်လၢ အိၣ်ဖဲအဝဲဒၣ် အမါအိၣ်န့ၣ်လီၤမးနီၤ. အမါန့ၣ်ကိးဒံးစၢ်လိဒံးမး. ယဖိဖျဲၣ်ဝဲမ့ၢ်ဆၢန့ၢ်အတၢ်န့ၣ်, အီစုလါစဲး, အီစုလါစဲး. အဃိန့ၣ် ခဲခဲအံၤန့ၣ် ပကတဲဘၣ်ဃးဒီး ပတဲဘၣ်တၢ်လံဒီး ပကတဲလီၤနီၤ. အဃိသတးန့ၣ် ပကတဲလီၤနီၤ, ခဲခဲအံၤန့ၣ် မြဝတီ, မြဝတီနီၤ, အပှၤဃ့ထီၣ်ဝဲဒၣ်, ပှၤဃ့ထီၣ်ဝဲဒၣ် သတင်းစာရှင်းလင်းပွဲဧါ, ပှၤတမၤဒံးဘၣ်. ဘၣ်ဆၣ်သနာ်က့န့ၣ် ဝါ fish ဖ့ၣ်သ့ၣ်, သုးခိၣ်စီၤကီၢ်သ့ၣ်, စီၤကီၢ်သ့ၣ်, အဝဲဒၣ် ဒးဘီသ့ၣ်လဲၤထီထီၣ်ဝဲဒၣ် နီၣ်တယၢ်လူ 275 န့ၣ်, ဘၣ်ဆၣ်သနာ်က့ မြဝတီတိၤအီၤဒ်န့ၣ် အသုးသ့ၣ်ထီထီၣ်ကညီနီၣ်တယၢ်တဘူၣ်ဘၣ်. ခဲခဲအံၤန့ၣ် ပယီၤလၢအိၣ်လၢတိၤဖးလၢ်သ့ၣ်တဖၣ်န့ၣ် ဟဲက့ၤဝဲလီၤလၢ မြဝတီကိ မြဝတီသဝီပူၤလၢာ်လံ. အဃိန့ၣ် သုက့ၤဆိကမိၣ်ကဒါစါ, ဝံတကးဒံးဘၣ်န့ၣ် မင်းအောင်လှိုင် ဆှၢထီၣ်ဝဲဒၣ် အပှၤကညီလၢကဟဲထံၣ်လိာ်သးလၢ မီၤဆံၣ်သူး, လၢကဟဲဃ့က့ၤဝဲဒၣ်ကျိချံကျိသၣ်လၢမီၤဆံၣ်သူးဒိးန့ၢ်အီၤလၢ ဗျူဟာကုန်း, လၢ ဗျူဟာကုန်း အဝဲသ့ၣ်န့ၢ်ကျိချံကျိသၣ်ဒီဒူၣ်န့ၣ်ထံဧါ, မင်းအောင်လှိုင် ဃ့က့ၤဝဲ, ယကတဲနသု, က့ၤကွၢ်လၢရခိုင်တပ်တော်, ရခိုင်တပ်တော်ဒိးန့ၢ်ဝဲဒၣ်ပယီၤသုးမီၤစိရိၤအကျိထဲလဲၣ်, ဒီးရခိုင်တပ်တော်န့ၣ် အဒိးန့ၢ်ဒၣ်ပယီၤလၢဟ့ၣ်လီၤအသးလၢအကထိဘၣ်ကထိ, မီၤဆံၣ်သူးက့ၤဃ့ကဒါအိၣ်ဧါ, မီၤဆံၣ်သူးက့ၤဆှၢထီၣ်ဘၣ်ညီအိၣ်ဧါ, တအိၣ်, မင်းအောင်လှိုင် ဆှၢဘၣ်ညီလၢ ကက့ၤဃ့ကဒါအိၣ်ဧါ, တအိၣ်ဘၣ်. ဖဲမြဝတီတခါလီၤဆီဆီလၢမင်းအောင်လှိုင် ဘၣ်ဃ့က့ၤအကျိချံကျိဝၣ်န့ၣ် ဆိကမိၣ်စါ, ဆိကမိၣ်စါ တၢ်လၢမီၤဆံၣ်သူးခဲခဲအံၤန့ၣ် အတၢ်ဖံးတၢ်မၤလၢ မင်းအောင်လှိုင် န့ၣ် ဖျါထီၣ်မးဖျါထီၣ်လီၤ. အဃိသတးန့ၣ် သုက့ၤကွၢ်ကဒါက့ၤ, ပှၤကညီအိၣ်လၢ KNU ပူၤသ့ၣ်တဖၣ်န့ၣ် တဲလၢ ပှၤဒုးတၢ်န့ၣ်န့ၣ် KNU လီၤ, ပှၤဒုးတၢ်န့ၣ်န့ၣ် KNLA လီၤ, တမ့ၢ် KTLA ဘၣ်, တဘၣ်နီတမံၤဘၣ်. ဝဲဒၣ်ပဒုးတၢ်လၢတၢ်မ့ၢ်တၢ်တီ, ပဒုးတၢ်လၢတၢ်ကစဲကဆှီ, ပတဒုးတၢ်လၢတၢ်လံၣ်တၢ်လီဘၣ်, ပတလံၣ်ကမျၢၢ်ထံဖိကီၢ်ဖိဘၣ်, ပဒုးန့ၢ်ထဲန့ၣ် ပတဲပဒုးန့ၢ်ထဲန့ၣ်လီၤ. တမ့ၢ်လၢပလဲၤဆဲးဃံဆဲးလၤပသးဘျီ တမ့ၢ်တၢ်နီတမံၤဘၣ် ဒ်သိးမြဝတီတမ့ၢ်ဘၣ်. အဃိသတးန့ၣ် ပှၤကညီလၢပာ်ဒိၣ်လိာ်သးလၢပကဲကရၢမိၢ်ပှၢ်အဒံၣ်အဖိ, Johnny အဒံၣ်အဖိ, မီၤဆံၣ်သူးအဒံၣ်အဖိ, ထူထူလ့အဒံၣ်အဖိ, လၢထိသ့ၣ်အဒံၣ်အဖိ, သ့ၣ်တဖၣ်န့ၣ်ခီဒ်န့ၣ် သုပာ်ဒိၣ်လိာ်သုသးနာ်က့ သုလီၤမဲာ်ဆှးခီလီၤလီၤလီၤ. ဘၣ်မနုၤအဃိသတးလဲၣ်, တၢ်လံၣ်တၢ်လီတၢ်ဒုး, တၢ်မၤအီၣ်တၢ်ပၢၢ်ဆၢတၢ်ဒုး, မ့ၢ်သးတၢ်ဒုး, မ့ၢ်သမံတၢ်ဒုး, ပှၤတပာ်ဒိၣ်နီတဂၤဘၣ်. ပှၤကညီလၢအိၣ်ဒီးအခိၣ်နူာ်သ့ၣ်တဖၣ်န့ၣ် မ့ၢ်အီၤလဲၤက့ၤဃ့ကဒါအကျိလံ ကွၢ်စါမီၤဆံၣ်သူးကတိၢ်ပျးကဒါယလဲၣ်. နကွၢ်စါ, ဖးအါ, ပှၤမၤသင်္ကြန်, မီၤဆံၣ်သူးပျဲလီၤ BGF သ့ၣ်တဖၣ်န့ၣ် ဟံးတၢ်ဘံၣ်တၢ်ဘၢလၢလၢပှဲၤပှဲၤ, တကးဒံးဘၣ်န့ၣ် ကၠီၤပၠးဒၣ်လၢတၢ်ဖိတၢ်လံၤလၢ drone တုၤလီၤ ဘိသ့ၣ်တန့ၢ်ဘၣ်, ထီၣ်ဝဲဒၣ်ကသိးလၢနမ့ၢ်ကၠီၤတၢ်ခါန့ၣ်န့ၣ် drone မ့ၢ်တုၤလီၤဘိသ့ၣ် အတတန့ၢ်လီၤဘၣ်မး. အဃိန့ၣ် သုက့ၤကွၢ်စါ, မီၤဆံၣ်သူးအတၢ်ဆၢသွဲၣ်လၢပယီၤသုးမီၤစိရိၤမ့ၢ်တအိၣ် ဘၣ်လဲၤဟံးန့ၢ်လၢပယီၤသုးမီၤစိရိၤတၢ်ဘံၣ်တၢ်ဘၢမၤမနုၤလီၤ. နမ့ၢ်ကဲ KNA နက့ၤဒုးဒၣ် စစ်ကောင်စီ နီၢ်ကီၢ်န့ၣ် လဲၤအိၣ်လၢဖးအဝဲပူၤနီတဘူၣ်ဧါ. ပြန်စဉ်းစားကြည့်စမ်း အဃိန့ၣ် က့ၤကွၢ်ကဒါဖဲလၢ ပတက့ၤကွၢ်တဒူၣ်ဘၣ်. ခဲခဲအံၤန့ၣ် မ့ၢ်အီၤလဲၤတဲဝဲဒၣ် ကမျၢၢ်ထံဖိကီၢ်ဖိဖဲ 18 သီတနံၤဝဲအံၤန့ၣ် တဂီၤခီအံၤန့ၣ် လၢအဝဲသ့ၣ်အိၣ် 28 သီအံၤန့ၣ် မ့ၢ်အီၤလဲၤတဲဒၣ်လၢ မြဝတီကမျၢၢ်ထံဖိကီၢ်ဖိန့ၣ် ကဘၣ်ဟးထီၣ်ဝံၤ. ဘၣ်မနုၤအဃိသတးလဲၣ်, မီၤဆံၣ်သူးမ့ၢ်တဟ့ၣ်လီၤကဒါအကျိချံကျိဝၣ်သ့ၣ်တဖၣ်ဘၣ်န့ၣ်ဟီဒ်န့ၣ် အဝဲကဟဲစၢၤလီၤဝဲဒၣ် မီၤဆံၣ်သူး casino လၢကဘီယူၤ ကွၢ်ပၠး မီၤဆံၣ်သူးအ casino ကဘီယူၤ, မီၤဆံၣ်သူးအ casino မ့ၢ်တလီၤပှီၢ်ဘၣ်န့ၣ် အခီပညီန့ၣ် မီၤဆံၣ်သူးက့ၤလီၤဟ့ၣ်ကဒါကျိချံကျိဝၣ်လၢမီၤဆံၣ်သူးန့ၣ်လၢ ဗျူဟာကုန်း လၢာ်လံ. သ့ၣ်ညါ, ပှၤထုးထီၣ်လၢသဒ့ပူၤ, ပယီၤသဒ့ဟဲထီၣ်, ကီၢ်ပယီၤသဒ့ဟဲ, ပယီၤသဒ့ဟဲထီၣ်, ယိၤကီၢ်သဒ့ဟဲထီၣ် လၢပှၤက့ၤဃ့ကဒါကျိချံကျိဝၣ်န့ၣ် မီၤဆံၣ်သူးမ့ၢ်တက့ၤဟ့ၣ်လီၤကဒါ မြဝတီ, မီၤဆံၣ်သူးမ့ၢ်တက့ၤဟ့ၣ်လီၤကဒါကျိသ့ၣ်တဖၣ်ဘၣ်န့ၣ် မ့ၢ် online န့ၣ် ကဟဲစၢၤလီၤတၢ်လၢ မြဝတီ ဝ့ၢ်ပူၤ, တကးဒံးဘၣ်န့ၣ် ကကွံာ်ဝဲဒၣ်မီၤဆံၣ်သူး casino, ယဆၢမုၢ်လၢ်လၢ အဝဲသ့ၣ်ကခးကကွံာ်လီၤဝဲဒၣ်မီၤဆံၣ်သူး casino ဘၣ်မနုၤအဃိသတးလဲၣ်. ပဝဲပပှၤကညီကီၢ်န့ၣ် ပတအဲၣ်ဒိးလၢပှၤသူၣ်ထီၣ်တၢ်သ့ၣ်တဖၣ်န့ၣ် လၢပပှၤကညီကီၢ်အပူၤဘၣ်. မၤဟးဂီၤပှၤကညီအသူးအသ့ၣ်အလၤကပီၤ မီၤဆံၣ်သူးဧၢ, ဝံသးစူၤ, ဟ့ၣ်လီၤကဒါကျိသ့ၣ်တဖၣ်န့ၣ်တဂ့ၤ, ဒ်သိးဒီးန casino ဟးဂီၤကွံာ်ထီၣ်ဝဲ. ပပှၤကညီပပှၤကလုာ်မ့ၢ်န့ၢ်က့ၤထံသဘျ့ကီၢ်သဘျ့နာ်က့, casino သ့ၣ်တဖၣ်န့ၣ် မ့ၢ်အိၣ်ဒ်န့ၣ် မၤဟးဂီၤပပှၤကလုာ်ထဲလဲၣ်. မၤဟးဂီၤပပှၤကလုာ်မုၢ်ထဲလဲၣ်. မၤဟးဂီၤဝဲဒၣ်ပှၤဖိဒံဖိသၣ်ဒိၣ်ထီၣ်သီသ့ၣ်တဖၣ် အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်ထဲလဲၣ်. တၢ်လၢတၢ်မူၤတၢ်ဘှီးန့ၣ် နသူဝဲနီၤ, နခိၣ်နူာ်တမၤတၢ်မၤဘၣ်. နဝၤ, နခိၣ်နူာ်တမၤတၢ်မၤဘၣ်. မၤလီၤကၢ်ဒၣ်ပှၤသးစၢ်သ့ၣ်တဖၣ်န့ၣ် ဒ်သိးဒီးလၢ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်သုအိၣ်တဂ့ၤ, ဒီးအိးထီၣ်မဲာ်သၣ်တဂ့ၤ. နသုသ့ၣ်ညါ, မီၤဆံၣ်သူးလၢဘိကၠီၤန့ၣ် အတၢ်ကူၣ်န့ၣ်လၢအပှၤကလုာ်န့ၣ် သုကဲထီၣ်ပှၤကူၣ်ဘၣ်ကူၣ်သ့တဂ့ၤ, ထၢတတြီၤလီၤဝဲ. သ့ၣ်ညါ, ယကတဲသု, ကနၣ်မ့ၢ်ထံ, တၢ်လၢမီၤဆံၣ်သူးအတၢ်ကူၣ်န့ၣ် ဘၣ်မနုၤအဃိသတးလဲၣ်, အကစၢ်ဒၣ်လဲာ်တသ့လံာ်သ့လဲၢ်ဘၣ်. အဃိန့ၣ် ပှၤမ့ၢ်သ့လံာ်သ့လဲၢ်ဘၣ်ဖုး, အပှၤကလုာ်မ့ၢ်လဲၤထီၣ်လဲၤထီဘၣ်ဖုး, မီၤဆံၣ်သူးသးကိၢ်လၢမီၤဆံၣ်သူးတပၢဘၣ်ကီၢ်သူလ့ၤဘၣ်. နသ့ၣ်ညါ, အဃိသတးန့ၣ် မီၤဆံၣ်သူးဒုးအိၣ်ထီၣ်ဝဲဒၣ် casino, ဃဲသဲယိာ်, တၢ်မူၤတၢ်ဘှီးယိာ်, အဝဲဒၣ်စဲးလၢတ့တၢ်မူၤတၢ်ဘှီး, ဒ်သိးဒီးအပှၤကလုာ်သ့ၣ်တဖၣ်န့ၣ် သုသ့ၣ်ညါတၢ်ကူၣ်ဘၣ်ကူၣ်သ့တဂ့ၤ, သုလဲၤထီၣ်လဲၤထီတဂ့ၤ သ့ၣ်ညါ, တၢ်န့ၣ် Johnny အတၢ်ရဲၣ်တၢ်ကျဲၤ ပှၤသ့ၣ်တဖၣ်န့ၣ် မၤသကိးလၢမ့ၢ်အီၤလဲၤအါတလၢအဃိသတးန့ၣ် အသးန့ၣ်လီၤမ့ၢ်အီၤလဲၤလီၤ. နဟါ, ခိးကွၢ်ပၠး ဒီပုၢ်ဝဲၢ်သ့ၣ်, မီၤဆံၣ်သူး casino မ့ၢ်တလီၤပှီၢ်ဘၣ်ဖဲခံသီသၢသီအတီၢ်ပူၤဘၣ်န့ၣ်, သုဘၣ်သ့ၣ်ညါလၢမီၤဆံၣ်သူးန့ၣ် က့ၤဟ့ၣ်လီၤဝဲဒၣ်ကျိချံကျိဝၢ်လၢမ့ၢ်အီၤလဲၤအိၣ်လၢာ်လံ. နဟါ, အဃိန့ၣ် သ့ၣ်ညါပလီၢ်သုသး, မြဝတီရပြီဆို, ပယီၤနံၤဘၣ်ဖးလဲၢ်ပၠးပှၤကညီ ကရင်လူမျိုး, ဒီကရင်တွေက ဘာတွေရလို့လဲ, သူတို့ဘာတွေပြောနေတာလဲ, သူများရယ်ပြလိုက်တာနော်, အရှက်မရှိတဲ့လူ. မ့ၢ်ဘျီဒုးပှၤကညီခွါလၢ ဆဲးပျုၢ်သးတနီၤန့ၣ် ခီဒုးန့ၣ် လဲၤဒိတၢ်ဂီၤလူၢ်ပှၤစခါခီၣ်ထံး လၢမြဝတီခီၣ်ထံး တမ့ၢ်လၢပၢဘၣ်က့ၤဘၣ်. လဲၤကဲမ့ၢ်သး တမဲာ်ဆှးဘၣ်. KNU ခိၣ်နၢ်မ့ၢ်အိၣ်လၢမီၤဆံၣ်သူးတၢ်ပၢတၢ်ပြးဖးလၢ်န့ၣ် သုတဘၣ်လိၣ်ဆိကမိၣ်လၢ သုထံသဘျ့ကီၢ်သဘျ့န့ၣ် ကလၢကပှဲၤထီၣ်န့ၢ်သုတဂ့ၤ. ခဲခဲအံၤ အောင်ဆန်းစုကြည် အဝဲသ့ၣ်ညါဒၣ်လၢ PDF ဖိသ့ၣ်တဖၣ်န့ၣ် လဲၤတုၤလၢဝ့ၢ်ပူၤဟးတၢး drone ဟးတၢးဒၣ်လၢတၢ်လီၢ်လၢအဝဲဒိၣ်ဝဲထီ. အဃိန့ၣ် ခဲခဲအံၤန့ၣ် အောင်ဆန်းစုကြည်န့ၣ် အ lawyer ဃ့ထီၣ်ဝဲဒၣ်လၢ အဝဲဒၣ်တရားရုံးလၢကပျီတၢ်လီၢ် အောင်ဆန်းစုကြည် ခဲခဲန့ၣ် အိၣ်တၢ်လီၢ်ဖဲလဲၣ်. အိၣ်ဘၣ်ဝဲမုာ်မုာ်ခုၣ်ခုၣ်လီၤ ယတဲနၤ. မ့ၢ်တအိၣ်ဘၣ်မုာ်မုာ်ခုၣ်ခုၣ်ဘၣ်န့ၣ် အသံလၢ်တုၤလံ. အအိၣ်ဘၣ်ဝဲမုာ်မုာ်ခုၣ်ခုၣ် အိၣ်ဘၣ်လၢဝ့ၢ်ပူၤ အိၣ်ဘၣ်လၢဝ့ၢ်ဒိၣ်ဝ့ၢ်ထီအဃိန့ၣ် ပှၤသးကိၢ်လၢပှၤကလဲၤတၢးလီၤဘၣ် drone လၢအခိၣ်သၣ်ဃံလိာ်အဃိန့ၣ်, ခဲခဲန့ၣ် မၢထီၣ်ဝဲဒၣ်အ lawyer ဃ့ထီၣ်န့ၢ်အီၤ လၢတရားရုံးလၢအကပျီတၢ်လီၢ်လၢပှၤလဲၤမၢပှၤလဲၤပာ်လၢတၢ်လီၢ်ဃၣ်ဃၢၤတတီၤ နထံၣ်ဧါ. မ်အဝဲဒၣ် အောင်ဆန်းစုကြည် ဂဲၤထံရူၢ်ကီၢ်သဲး ဂဲၤ နိုင်ငံရေး ထဲလဲၣ် သုကွၢ်ဝဲ. အောင်ဆန်းစုကြည် ဂဲၤ တၢ်လၢ အောင်ဆန်း တၢ်လၢ မင်းအောင်လှိုင် န့ၣ် အပျံၤဝဲဒၣ် ICJ နီၤ. အောင်ဆန်းစုကြည် န့ၣ် အတပျံၤဝဲဘၣ်. အတပျံၤဝဲဒၣ်ဘၣ်အဃိန့ၣ် အလဲၤလံၣ်တၢ်တုၤလၢ Netherlands ICJ အဝဲဒၣ် court ပူၤညါန့ၣ်ထံၣ်ဧါ. လဲၤထီၣ်ခးဝဲဒၣ် မင်းအောင်လှိုင် န့ၣ် သုသ့ၣ်ညါ. တၢ်န့ၣ် အောင်ဆန်း သမီး အောင်ဆန်းနဲ့ စစ်တပ် တူတူပဲ. အခုက သူဘယ်လိုလုပ်ချင်လဲဆိုတာ သူ့လက်ကွက်က ဘယ်လိုလုပ်မလဲဆိုတာ စောင့်ကြည့်မယ်နော် စောင့်ကြည့်ရဦးမယ်. ဒီ အောင်ဆန်းစုကြည် ကလံၤကစ့မး လူလ့လူညါမး သိလား. တချို့ကယၤ အထံကြီးနေတယ်. အခုက ဒီကလံၤကစ့မးက သူနောက် ဘာတွေလုပ်ချင်လဲဆိုတာ နောက် သူဘာတွေ နိုင်ငံရေးကစားချင်လဲဆိုတာ စောင့်ကြည့်မယ်. အခုက သူစနေပြီနော် သိလား. ဒီအမေစု အမေစု ခေါ်နေတဲ့ လူတချို့က အရူးခွေးတွေ. ဒီခွေးချစ်သူလည်း ခွေးချစ်သူတစ်ယောက်နဲ့ အောင်ဆန်းစုကြည်တစ်ယောက် အတူတူပဲ. ပြည်သူအပေါ်မှာ တခုမှမကောင်းတဲ့လူနော်။ အောင်ဆန်းစုကြည်က ဘာဖြစ်လို့ ဗမာပြည်က ဒီလိုမျိုး စွန့်ပစ်ရတာလဲ။ ဒီကောင်မ အောင်ဆန်းစုကြည်အကြောင်းပဲ။ ဒီအောင်ဆန်းစုကြည်က မပြတ်သားလို့နော်။ အောင်ဆန်းစုကြည်က မပြတ်သားလို့ သူ့ရဲ့လူမျိုး၊ သူ့ရဲ့ဗမာလူမျိုးတွေ များများပြတ်ပြတ်သေတာ အောင်ဆန်းစုကြည်ကြောင့်။ ဒီအောင်ဆန်းစုကြည်ကလေ သူ့အဖေစိတ်ဓာတ်တူတူ ငါတို့ကရင်လူမျိုးအပေါ်မှာ တခါမှမကောင်းခဲ့ဖူးဘူး။ သူ့လူမျိုးအပေါ်မှာ သူဒီလောက်ထိ ယုတ်မာတာ တွေ့ကြည့်ပါလား။ မင်းအောင်လှိုင်ကတော့ သူထောက်ခံတယ်နော်။ သူ့လူမျိုး၊ သူ့ဟာလူငယ်တွေကတော့ သူများနယ်ပြည်မှာ လက်ပြေးရတယ်။ ပြီးတော့ ဒီမင်းအောင်လှိုင်ကို ပြန်တက်ရတာ ဘယ်သူကြောင့်လဲ။ အောင်ဆန်းစုကြည်။ ဗမာပြည်မအေးချမ်းတာ ဘယ်သူကြောင့်လဲ။ အောင်ဆန်းစုကြည်။ နိုင်ငံရေးမသိဘူး။ မင်းအောင်လှိုင် ဘာပဲပြောပြော ဟုတ်ကဲ့လို့ လက်ပြီးခေါ်နေတဲ့ကောင်မ။ နော်။ အအံၤနသုဆိကမိၣ်ဝဲဒၣ် အောင်ဆန်းစုကြည်၊ မင်းအောင်လှိုင်၊ မောင်ချစ်သူန့ၣ် အကပျံၤထံဂၤကီၢ်ဂၤ အဝဲဒၣ်အတၢ်ဆီၣ်သနံးဧါ၊ တပျံၤဘၣ်။ အောင်ဆန်းစုကြည်၊ မင်းအောင်လှိုင်၊ မောင်ချစ်သူသၢဒုန့ၣ် ဒ်သိးလီၤ. အပျံၤတရူးတဖုလီၤ. ဘၣ်မနုၤအဃိသတးလဲၣ်, ကမၣ်ဝဲလၢတရူးဝဲ မြဝတီ KK Park, KNU စဲးပာ်မံၤအနံၣ် 30 လၢကဟံးန့ၢ်ဝဲတၢ်ဘံၣ်တၢ်ဘၢ, ပှၤငါအဝဲသ့ၣ်တလါတဘျီ, တုၤလၢကကဲမးကသ့ၣ်စးဖီလၢပှၤညီ, ဆိကမိၣ်တဂ့ၤ, KNU ကလီၤမၢ်, တကးဒံးဘၣ်န့ၣ် လၢ international court ခဲကနံၣ် KNU အမံၤကဖျါထီၣ်ပၠးဒံး, အိၣ်ခိးကွၢ်ပၠး, ကွဲၤထူဝ့လဲၤစဲးပာ်ပှဲၤအနံၣ်ပှဲၤဆံလဲၣ်, 30, ခဲခဲအံၤန့ၣ် အနံၣ်ပှဲၤဆံလဲၣ်, အနံၣ် 10 မးပအိၣ်ဒံးလီၤ. ကဘၣ်လီၤဒီးအကမၣ်နံၣ် 20 ဂီၢ်ဒံး, အဃိန့ၣ် ပှၤကညီကမျၢၢ်လၢလၢထံဖိကီၢ်ဖိလၢလၢလၢပိာ်ဒၣ်မောင်ချစ်သူခံမ့ၢ်ဂ့ၤ, KNU ခံမ့ၢ်ဂ့ၤ, သုဒုးဒၣ်သုဟ့ၣ်လီၤသုသးလၢ mafia အဂီၢ်လီၤ. တမ့ၢ်သုဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်ဘၣ်, သ့ၣ်ညါလီၤသုသး, နဝါ အအံၤအိၣ်ခိးကွၢ်ပၠးဒီပုၢ်ဝဲၢ်နီၤ, တရက်နှစ်ရက်အတွင်းမှာ မောင်ချစ်သူ casino မဖျက်ဆီးဘူးဆိုရင် မောင်ချစ်သူက သစ္စာဖောက်ကောင်ဆိုတာ ငါတို့သတ်မှတ်လို့ရပြီ. မောင်ချစ်သူဆိုတာ သူ့လူမျိုးအပေါ်မှာ တခါမှမကောင်းဘူး။ အခုကျမှ ငါ့လူမျိုးအတွက်ထိမယ်ဆိုရင် ငါမခံနိုင်တော့ဘူးစိတ်ဓာတ်။ ဘာစိတ်ဓာတ်လဲ။ ခွေးစိတ်ဓာတ်။ အခုအမြဝတီမှာ ဘယ်သူဝင်လဲ။ စစ်ကောင်စီ များများပြားပြားဝင် အကုန်လုံးဝင် ရတယ်။ ဘာသိမ်းနိုင်လို့လဲ။ PDF ဝင်လို့မရဘူး။ KNLA ဝင်လို့မရဘူး။ PDF ဘာလဲ BGF နဲ့ စကစ ပဲဝင်လို့ရတယ်။ သိလား။ ပၠးစ့စါ သုက့ၤဆိကမိၣ်ပၠးစါ, သုက့ၤဆိကမိၣ်ပၠးစါ, သုအဝဲသ့ၣ်ကဆဲးခးသး ကဆဲးမၤသးလၢကဒုးန့ၢ်ပှၤသဝီပှၤ ဖိတဖျၢၣ်မးတဖျၢၣ် တဖျၢၣ်မးတဖျၢၣ် ဘၣ်ဆၣ်သနာ်က့န့ၣ် ကဲတၢ်ကလီကလီလီၤ. သုသ့ၣ်ညါ, အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိ, သုတၢ်ဖံးတၢ်မၤန့ၣ် သုဆိကမိၣ်ဒီးမၤ, မ့ၢ်မတၤတဂၤဆၢထၢၣ်လၢတၢ်မ့ၢ်တၢ်တီလဲၣ်, ဒီးကအဝဲဒၣ်သုးမုၢ်ဒိၣ်ဖဲလဲၣ်တဖုလၢလၢ အဲၣ်ဒိးက့ၤအပှၤကလုာ်တၢ်သဘျ့လဲၣ်န့ၣ်, ပကအိၣ်ခိးကွၢ်ပၠး, ဝဲဒၣ်ပှၤဒ်ပဆၢထၢၣ်လၢကီၢ်သူလ့ၤသုးမုၢ်ဒိၣ်ရှင်းရှင်းလီၤ. ပှၤကညီလၢဆၢထၢၣ်လၢတၢ်မ့ၢ်တၢ်တီဒုး ပကလဲၤလီၤ. လၢတၢ်သဘံၣ်သဘုၣ်တခါခံခါအဃိန့ၣ် ပကစံးပျဲၢ် ပကနီၤစိၤတအိၣ်ဘၣ်. တၢ်လၢ good leader, တၢ်လၢခိၣ်နၢ်လၢအဂ့ၤန့ၣ် အမၤဂ့ၤထီၣ်အပျဲၢ်, တမ့ၢ်ခိၣ်နၢ်လၢအဂ့ၤန့ၣ် ပာ်တ့ၢ်အပျဲၢ်ဒီးထံၣ်အပျဲၢ်တၢ်ဂံၢ်စၢ်ဘါစၢ်ဘၣ်. KTLA က သူများ ဘယ်လောက်ပဲပြောပြော စိတ်မပျက်ဘူး။ စိတ်ပျက်စရာလည်း မဟုတ်ဘူး။ ကိုယ့်လူမျိုးအတွက် ကောင်းတဲ့ဟာကို ကိုယ်ဆက်လုပ်ရမှာပဲ။ ကိုယ်တတ်နိုင်သလောက် ကိုယ်လုပ်ရမှာပဲ။ အသိတရားလား၊ education လား၊ ဘာပဲဖြစ်ဖြစ်၊ တစ်မျိုးမျိုးပဲဖြစ်ဖြစ် လုပ်ပေးရမှာပဲ။ မထားခဲ့နိုင်ဘူး။ ထားခဲ့မယ်ဆိုရင်တော့ မင်းအောင်လှိုင် အခုက စိတ်တက်စရာ မလိုတော့ဘူးလေ။ မင်းအောင်လှိုင် အောက်မှာ သွားနေလိုက်ပေါ့။ သိလား။ Federal လိုက်သွားချင်တယ်ဆို၊ Federal လိုက်သွားချင်တယ်ဆိုရင် မင်းအောင်လှိုင် အောက်မှာ သွားနေလိုက်။ တိုက်စရာမလိုဘူးနော်၊ တိုက်စရာမလိုဘူး။ နဆၢန့ၢ်မ့ၢ်ကၠီ, က့လၢစံလံန့ၣ် ယဆၢန့ၢ်တုၤလၢ, ယဆၢန့ၢ်တနံၤန့ၣ် တုၤလၢ 3500 ပီၢ်ညါမး. နော်၊ independent သွားမယ်၊ ကိုယ့်နိုင်ငံ ကိုယ့်ပြည် ကိုယ်ထူထောင်မယ်၊ federal အောက်မှာ သွားနေမယ်ဆိုရင် မင်းအောင်လှိုင်ကို မတိုက်တော့ဘူး။ ဒီတိုင်း မင်းအောင်လှိုင်အောက်မှာ သွားနေလိုက်မယ်နော်။ ကျိချံတဖျၢၣ်တလၢာ်ဘၣ်. သ့ၣ်ညါ, အဃိန့ၣ် ပက့ၤဆိကမိၣ်ကဒါက့ၤ, လၢထါညါအံၤန့ၣ် ပကတဲသကိးဆိတၢ်ပှဲၤပှဲၤနီၤ. ပက့ၤဆိကမိၣ်ကဒါ KNU အတၢ်မၤသကိးလၢမော်ချစ်သူ, ဖုဘီအတၢ်မၤသကိးလၢမော်ချစ်သူ, ဒၣ်ဘီအတၢ်မၤသကိးလၢမော်ချစ်သူ, မော်ချစ်သူအတၢ်ဘၣ်ထွဲဒီး မင်းအောင်လှိုင်, နော်, အောင်ဆန်းစုကြည်အတၢ်ဘၣ်ထွဲလၢ မင်းအောင်လှိုင်, စကစ အကုန်လုံးပဲ. အဃိန့ၣ် ပကတဲသကိးတၢ်တဟါညါအံၤန့ၣ် ပှဲၤပှဲၤလီၤ. ဂီၤနံၤဟါလၢအဂ့ၤကိးဂၤဒဲးတက့ၢ်, နီၤ, ပကထံၣ်လိာ်ကဒါသးခဲမုၢ်ဆ့ၣ်, တဟါညါအံၤန့ၣ် နီၢ်နီၢ်န့ၣ် ယပာ်လီၤသးလၢယကတဲဘၣ်ဃးဒီး ID ဂ့ၢ်အါထီၣ်တစဲး, ဘၣ်ဆၣ်သနာ်က့န့ၣ် နီၢ်ခဲန့ၣ်စံန့ၣ် အဝဲတချုးဘၣ်အဃိသတးန့ၣ် အဝဲ cancel ဝဲဒီးယတဲကဒါလၢတၢ်ကစီၣ်, နီၤ, ခဲမုၢ်ဆ့ၣ်ဒီးမး အဝဲန့ၣ် ယကတဲ ပကတဲဘၣ်ဃးဒီးဒၣ်ကီၢ်သူလ့ၤအဂ့ၢ်, ဘၣ်ဆၣ်သနာ်က့ ပှၤမဲာ်ဒုးမၤပာ်ဝံၤလံ ဒီးကဲထီၣ်တကဲထီၣ်ဟီဒုန့ၣ် ပကခိးကွၢ်ဘၣ်ဆၣ်, တကဲထီၣ်ဘၣ်နာ်က့န့ၣ် အဝဲဒၣ်တကဲထီၣ်နာ်က့န့ၣ် စကဲမူန့ၣ် တၢ်ကစီၣ်အိၣ်ထီဘိလီၤ. နီၤ, တဘၣ်နီတမံၤမံၤဘၣ်. အဃိန့ၣ် နၤလၢအဂ့ၤကိးဂၤဒဲးနီၤ.